ဝါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် မုၢ်ဂၤဆွဲၣ်ဒီး အတံၤညၣ်လံၣ်အသဝီ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပဝဲဒၣ်ပှၤကၠိဖိသ့ၣ်တဖၣ် တၢ်ယီၤထီၣ်ပကၠိပျၢ်ကသုၣ်ကသီဘျီဒုန့ၣ် ပပာ်ဖှိၣ်ထီၣ်ပသးဘျီဒုန့ၣ်နီၤ, ပလဲၤဟးလိာ်ကွဲလၢသဝီတဖျၢၣ်နၤ. သဝီတဖျၢၣ်အံၤန့ၣ် အမံၤဖးလီၤဆီညါ. သဝီတဖျၢၣ်အံၤဘၣ်တၢ်ကိးအမံၤလၢ မုၢ်ဂၤဆွဲၣ်ဒီး အတံၤညၣ်လံၣ်အသဝီန့ၣ်လီၤ. အၢဒီးနီၤ, သဝီတဖျၢၣ်အံၤ ဖးလီၤဆီညါနၤသကိးဧၢ. သဝီအမံၤလၢမုၢ်ဂၤဆွဲၣ်ဒီး အတံၤညၣ်လံၣ်အသဝီနၤဧၢ. ပလဲၤတုၤလၢသဝီတဖျၢၣ်အံၤအခိၣ်ထးဘျီဒုန့ၣ်, လၢသဝီတဖျၢၣ်အံၤအမဲာ်ညါန့ၣ် အိၣ်ဝဲဒၣ်ဒီး သ့ၣ်ဘၣ်ဖးလဲၢ်တက့ၢ်. သ့ၣ်ဘၣ်ဖးလဲၢ်တက့ၢ်အံၤန့ၣ် ဘၣ်တၢ်ဘီးဆၢထၢၣ်ဃာ် ကၢ်သိးဒီးထူၣ်စုညါန့ၣ်မ့ၢ်နီၤ. ကၢ်သိးဒီးထူၣ်စုညါမ့ၢ်ဘျီဒုန့ၣ် ကဲဝဲဒၣ်ပကၣ်က့ယါဒီးနီၤ. လၢပကၣ်က့အလိၤန့ၣ် ဘၣ်တၢ်ပျၢ်ဃာ်ဝဲဒၣ်မုာ်မုာ်နီၢ်နီၢ်မ့ၢ်နီၤ. တမ့ၢ်လၢပှၤကွဲးလီၤဒီးကသံၣ်ထံသ့ၣ်မနုၤသ့ၣ်ကန့ၣ် တမ့ၢ်ဘၣ်နီၤ. ပှၤပျၢ်ဃာ်ဝဲဒၣ်လၢသ့ၣ်အညၣ်လိၤန့ၣ်မ့ၢ်နီၤ. ပှၤပျၢ်ဃာ်ဝဲဒၣ်မုာ်မုာ်နီၢ်နီၢ်. ပှၤကွဲးလံာ် ပှၤပျၢ်လီၤတၢ်ကစၢ်တဂၤအံၤနၤအံၤသ့ၣ်န့ၣ်နီၤ အစုလီၢ်ဖးဂ့ၤညါ. ကၢ်သိးဒီးယတဲပၠးနသုဖဲမုၢ်ကၢန့ၣ် လၢပကၣ်က့လၢသ့ၣ်ဘၣ်တက့ၢ်အလိၤန့ၣ် ဘၣ်တၢ်ပျၢ်ဃာ်ဝဲဒၣ် ဘၣ်တၢ်ကွဲးလီၤဃာ်ဝဲဒၣ်လၢ မုၢ်ဂၤဆွဲၣ်ဒီး အတံၤညၣ်လံၣ်အသဝီန့ၣ်လီၤ. ပဝဲဒၣ်ဟီဒုန့ၣ် ပကဲဝဲဒၣ်ပှၤခီလ့ၣ်ကၠိဖိလံ. ပအဲၣ်ဒိးဟးဃုသ့ၣ်ညါတၢ်ဒီး တၢ်ယီၤခါဘျီဒုန့ၣ်နီၤ ပဟးကသုၣ်ကသီဘျီဒုန့ၣ် ပဘၣ်ဟးကွဲးဝဲဒၣ် ပဘၣ်ကွဲးပာ်ဖှိၣ်ဃာ်ဝဲဒၣ်မနုၤဒ်လဲၣ် ကိးလီၤဝါကိးဝဲဒ်လဲၣ်. ခီဖျိလၢယကိးတလီၤဘၣ်အဃိသတးန့ၣ် ယတကိးပၠးနသုလၢၤဘၣ်နီၤ. ယဆိကမိၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိတနီၤဒုနသု ကသ့ၣ်ညါလီၤမ့ၢ်နီၤ. တၢ်မ့ၢ်ယီၤထီၣ်နကဖျိထီၣ်ကၠိအဂီၢ် နကဘၣ်ဟးပာ်ကိးဃာ်တၢ် နကဘၣ်ဟးဟံးဃာ်တၢ်မ့ၢ်နီၤ. နကဘၣ်ဟးကွဲးနီၣ်ကွဲးဃါတၢ်ဘျီဒုန့ၣ် နကဘၣ်ဟးက့ၤတီၣ်ထီၣ်က့ၤမ့ၢ်နီၤ. တၢ်လဲၤခီဖျိဂၤမနုၤဒ်လဲၣ်. ပဝဲဒၣ်ပသကိး ခံဂၤသၢဂၤယါဒီး ပလဲၤဟးလၢသဝီတဖျၢၣ်န့ၣ်မ့ၢ်နီၤ. သဝီတဖျၢၣ်အံၤန့ၣ် အမံၤလီၤဆီ အမံၤလၢမုၢ်ဂၤဆွဲၣ်ဒီးတံၤညၣ်လံၣ်အသဝီ. တုၤလၢပလဲၤနုာ်လီၤလၢသဝီတဖျၢၣ်အံၤပူၤဘျီဒုန့ၣ်နီၤ ပလဲၤဝဲဒၣ်လၢ သဝီသးပှၢ်အဟံၣ်န့ၣ် ပလဲၤတုၤလၢသဝီသးပှၢ်အဟံၣ်ဘျီဒုန့ၣ် ပတဲသကိးတၢ်ဒီးသဝီသူၣ်က့သးပှၢ်သ့ၣ်တဖၣ်ဒီး သဝီသူၣ်က့သးပှၢ်န့ၣ် ရဲၣ်ကျဲၤန့ၢ်ပှၤ ဟံၣ်ဃီလၢပကအိၣ်ပတုာ်အဂီၢ်, မ့ၢ်ဘျီဒုန့ၣ် ပလဲၤသိၣ်လိပၠးတၢ်ဖဲန့ၣ် ခံလါသၢလါယါဒီးနီၤ ဖဲပကၠိပျၢ်အဆၢကတီၢ်န့ၣ် ပသိၣ်လိစၢၤတၢ်ဖဲန့ၣ် မ့ၢ်ဘျီဒုန့ၣ် ပအိၣ်ပအီၣ်ဖဲန့ၣ်ယါဒီး ပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်ဂ့ၤသးဝါတူၢ်လိာ်ခီၣ်ဆၢပှၤမုာ်ဒိၣ်မး, ဟဲကၠီၤန့ၢ်ပှၤဃုသးတလါတဘျီ, ကၢ်သိးဒီးအံသၣ်ညၣ်အုၣ်သ့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ် မၤစၢၤပှၤလၢလၢပှဲၤပှဲၤလီၤ. တုၤလၢပလဲၤအိၣ်အသီယံာ်ထီၣ်ဘျီဒုန့ၣ် ပဝဲဒၣ်နၤအံၤသ့ၣ်န့ၣ် ပရ့လိာ်သးဒီးပှၤဒူဖိသဝီဖိသ့ၣ်တဖၣ် လီၤဒုးထီၣ်က့ၤ မုာ်ထီၣ်က့ၤယါဒီး ဖဲန့ၣ် မုၢ်ဂၤတဂၤ အမံၤလၢမုၢ်ဂၤချံၣ်, မုၢ်ဂၤချံၣ်န့ၣ်န့ၣ် ညီနုၢ်န့ၣ် ဟဲဆှၢန့ၢ်ပှၤတၢ်ဒိးတၢ်လၣ် မ့ၢ်ညၣ်ဖိပြံသ့ၣ်ဧါ, တဘျီတခီၣ်န့ၣ် ဟဲဒ့ဒုးအီၣ်ပှၤတၢ်, ဟဲကၠီၤဒုးအီၣ်ပှၤတၢ်, တၢ်ဖံးတၢ်ညၣ်တၢ်မံၤလၤညၣ်သ့ၣ်အီၤဒီးပၣ်က့ၤနီၤ. တုၤလၢပလီၤဒုးလိာ်သးဘျီဒုန့ၣ် အမုၢ်ဂၤချံၣ်န့ၣ်န့ၣ် အမ့ၢ်ဟဲဟးလၢပအိၣ်လံန့ၣ် တဲသကိးတၢ်ဒီးပှၤမ့ၢ်ဝံၤမးအက့ၤမ့ၢ်နီၤ. ညီနုၢ်န့ၣ် အမ့ၢ်ဟဲဟးလၢပအိၣ်န့ၣ် အတဲပၠးဝဲတၢ်တခါခါယါဒီး အတၢ်လဲၤခီဖျိ အတၢ်ကွၢ်ဆၢၣ်မဲာ်သ့ၣ်တဖၣ်, မ့ၢ်ဘျီဒုန့ၣ် တၢ်ကတိၤကစီၤကဆှဲးလၢအဝဲသ့ၣ်ညါဝဲဒၣ်သ့ၣ်တဖၣ်န့ၣ်မ့ၢ်နီၤ ကဆှဲကစီၤဟီမ့ၢ်နီၤ. မုၢ်ဂၤချံၣ်န့ၣ် တဲပၠးဝဲမးမးလီၤ. တၢ်တဟါန့ၣ် မုၢ်ဂၤချံၣ်ဟဲကၠီၤန့ၢ်ပှၤပအံဘၢနၤဧၢ, ဟဲ ဟဲကၠီၤန့ၢ်ဝဲပအံဘၢလီၤဒုန့ၣ်, သရၣ်သရၣ်မုၣ်သ့ၣ်ဧၢ, ပဟဲကၠီၤန့ၢ်သုပအံဘၢယၤဒီးနီၤ. မုၢ်ချံန့ၣ် ပာ်လီၤန့ၢ်ဝဲပအံဘၢဘျီဒုန့ၣ်နီၤ, ဆ့ၣ်နီၤတဲသကိးတၢ်ဒီးပှၤယၤဒီး, တၢ်ဘျုးဖးဒိၣ်လီၤမုၢ်ဂၤဧၢ, နဟဲကၠီၤန့ၢ်ဝဲပအံဘၢအံၤန့ၣ်, ပှၤနီၤ, ဖဲမုၢ်ဂၤဆွဲၣ်ဒီး ညၣ်လံၣ်, တံညၣ်လံၣ်အသဝီအံၤန့ၣ် ပှၤဘှီၣ်ပအံဘၢဒု တဘၢဘၢတပြံဘၣ်နီၤ. ပအံဘၢန့ၣ် ဘၣ်တၢ်ပိၢ်တဃ့ဧါ, ပိၢ်တဃ့ဃာ်ဘျီဒုန့ၣ် ပှၤဘံဃာ်ဒီး ဆှါတမ့ၢ်ဧါနီၤ. ပဃဲၣ်လီၤဆှါ မ့ၢ်ဘျီဒုန့ၣ် နအီၣ်ဖးလီၤဂ့ၤပအံခံက့ဘျီဒုန့ၣ် နမ့ၢ်အီၣ်ဘၣ်တက့န့ၣ် နအီၣ်ဘျဲမုာ်နီတဂၤနီၤ. ဘၣ်သ့ၣ်သ့ၣ်မးန့ၣ် နမ့ၢ်တအီၣ်န့ၢ်ဆူၣ်ဘၣ်န့ၣ် နအီၣ်တလၢာ်ဘၣ်. အမုၢ်ဂၤချံနၤအံၤသ့ၣ်န့ၣ် ဘိၣ်ပအံဘၢ မၤအီၣ်ပအံဘၢဖးဝံၣ်ညါနီၤ, သကွံသၣ်န့ၣ် မံမုာ်မုာ်နီၢ်နီၢ်ဒီး နအီၣ်ဆၢဒိၣ်မးနီၤ, ဝံၣ်ဒိၣ်မးလီၤယၤဒီး ပဟဲအိၣ်ဒၣ်အံၤန့ၣ်နီၤ န့ၢ်ဝဲဒၣ်ခံလါလံ. နီတလါလီၤဒုး ပကဘၣ်က့ၤလီၤယၤဒီးနီၤ. ပဟဲလီၤတၢ်မၤလိတၢ်သိၣ်လိဝံၤလံ. ပဟဲဃုန့ၢ်တၢ်ပီလီ, ပကတဲယၤလဲၣ်, ပဟဲဃုန့ၢ်တၢ်လၢပလိၣ်ဘၣ်, ပကဘၣ်က့ၤတီၣ်ဖျါထီၣ်သ့ၣ်တဖၣ်န့ၣ်ယၤဒီးနီၤ, လၢပကဖျိထီၣ်အဂီၢ်န့ၣ်ယၤဒီး တၢ်တဟါန့ၣ်နီၤ တုၤလၢမုၢ်ဂၤချံဟဲကၠီၤဒုးအီၣ်ပှၤပအံဘၢလီၤဒုန့ၣ် ပဆ့ၣ်နီၤတဲသကိးဘၣ်တၢ်ဖးယံာ်ညါက့, အဝဲဟဲဒၣ်န့ၣ် ကဘၣ်လၢဟါလီၤခီ 6 နၣ်ရံၣ်လံက့. သဝီအလုၢ်အလၢ်ဒုး နသုသ့ၣ်ညါလီၤတမ့ၢ်ဧါနီၤ. မ့မ့ၢ် 8 နၣ်ရံၣ်သ့ၣ်တဖၣ်ပၣ်န့ၣ် ပှၤနုာ်လီၤမံလၢာ်လံ, ပှၤမံလၢာ်လံ. ဘၣ်မနုၤဃိလဲၣ် အဝဲသ့ၣ်ကဘၣ်ဂဲၤဆၢထၢၣ်ဂီၤဘျီဒုန့ၣ် ကဘၣ်လဲၤလၢကျီလၢစ့လၢဃုာ်ဒံးတမ့ၢ်ဧါ. ဘၣ်ဆၣ်သနာ်က့ တၢ်တဟါန့ၣ်ဒုး မုၢ်ဂၤချံတဲသကိးတၢ်ဒီးပှၤ တုၤညီလၢအနၣ်ရံၣ် 10, 11 နၣ်ရံၣ်ညါနၤဧၢ. ဘၣ်မနုၤဃိလၢမုၢ်ဂၤချံဘၣ်ဆ့ၣ်နီၤတဲပသ့ၣ်ညီတၢ်ဒီးပှၤ တုၤလၢအနၣ်ရံၣ် 10, 11 နၣ်ရံၣ်လဲၣ်န့ၣ် လၢယသကိးအကျါတဂၤ အဝဲလဲၤစံးဝဲဒၣ်မုၢ်ဂၤချံန့ၣ်မ့ၢ်နီၤ. မုၢ်ဂၤချံဧၢ, ပဟဲလၢသဝီတဖျၢၣ်အပူၤအံၤန့ၣ် ပဟဲအိၣ်ဖဲဖဲအံၤန့ၣ်မ့ၢ်နီၤ, ပဟဲအိၣ်ဒၣ်အံၤန့ၢ်ခံလါလံ. ဘၣ်ဆၣ်သနာ်က့န့ၣ် သဝီတဖျၢၣ်အံၤအမံၤန့ၣ် လၢပဂီၢ်န့ၣ် လီၤဆီဘၣ်ပှၤမး. သဝီတဖျၢၣ်အံၤအမံၤလၢ မုၢ်ဂၤဆွဲၣ်ဒီး အတံညၣ်လံၣ်အသဝီန့ၣ်န့ၣ် အဲၣ်ဒိးပာ်အခီပညီကလဲၣ်ယၤဒီးနီၤ. အဃိသတးန့ၣ် မ့ၢ်မုၢ်ဂၤချံကသ့ၣ်ညါက့ဧါ. ဘၣ်မနုၤဃိလဲၣ် မုၢ်ဂၤချံအီၤဒုန့ၣ် လၢသဝီတဖျၢၣ်အပူၤအံၤန့ၣ် မ့ၢ်မနုၤဒုးကဲထီၣ်သး တၢ်ဂ့ၢ်မနုၤဒုးကဲထီၣ်သးန့ၣ် အတဘံၣ်တဘၢနီတခါဘၣ်. မုၢ်ဂၤချံသ့ၣ်ညါလၢာ်ကၠီ မတၤတဂၤလၢ န့ၢ်လီၤသးဖဲလဲၣ်, လၢဝဲတဂၤဘၣ်ဟ့ၣ်မတၤတဂၤစ့လဲၣ်, လၢဝဲတဂၤန့ၣ်ဟီအဘၣ်မနုၤဒုဒ်လဲၣ်, မုၢ်ဂၤချံတသ့ၣ်ညါဘၣ် တအိၣ်နီတမံၤဘၣ်နၤဧၢ. အဃိသတးန့ၣ်န့ၣ် ယသကိးကျါတဂၤန့ၣ် လဲၤစံးဘၣ်အီၤလၢ ဘၣ်မနုၤဃိလၢသဝီတဖျၢၣ်အံၤ ပှၤဘၣ်ဟ့ၣ်လီၤအမံၤ ပှၤဘၣ်ယုၢ်န့ၢ်အမံၤလၢ မုၢ်ဂၤဆွဲၣ်ဒီး အတံညၣ်လံၣ်အသဝီလဲၣ် မုၢ်ဂၤ. ဝံသးစူၤနမ့ၢ်သ့ၣ်ညါန့ၣ် နတဲပၠးပှၤကသ့ဧါယၤဒီးနီၤ. မ့မ့ၢ်လၢမုၢ်ဂၤချံဟီဒုန့ၣ်နီၤ, တုၤလၢယသကိးတဂၤ စံးထီၣ်ဘၣ်အီၤဒ်န့ၣ်တထံၣ်ဃီန့ၣ်, မုၢ်ဂၤချံန့ၣ် ဘၣ်ဒီးအဲၣ်ဒိးတဲပၠးဝဲဒၣ်တၢ်ဂ့ၢ်တၢ်ကျိၤဝဲအံၤဖးယံာ်လံနၤ. မုၢ်ဂၤချံန့ၣ် မၤဟူးထီၣ်ကိာ်ပူၤဘျီဒုန့ၣ် ဆဲးထလၢထီၣ်ပၠးဒီးအမဲာ်သၣ်တစဲးဖိဘျီဒုန့ၣ်, သ့ၣ်ညါဝဲယၤသရၣ်ဖိသ့ၣ်ဧၢ, တၢ်ဂ့ၢ်ဝဲန့ၣ်န့ၣ် မုၢ်ဂၤသ့ၣ်ညါမးကးဝဲလဲၣ်. တၢ်သ့ၣ်တဖၣ်အံၤန့ၣ် မုၢ်ဂၤချုးန့ၢ်ဒံး. မ့ၢ်ကန့ၣ် မုၢ်ဂၤနတဲလၢနသ့ၣ်ညါနချုးန့ၢ်ဒံးဟီဒုန့ၣ်, ဘၣ်မနုၤဃိလၢပှၤဘၣ်ကိးသဝီတဖျၢၣ်အံၤအမံၤလၢ မုၢ်ဂၤဆွဲၣ်ဒီးအတံညၣ်လံၣ်လဲၣ်. ကကါအံၤ, သရၣ်ဖိသရၣ်မုၣ်ဖိသ့ၣ်ဧၢ, မုၢ်ဂၤကတဲပၠးနသု. ဖဲန့ၣ်နီၤ မုၢ်ဂၤချံန့ၣ်နီၤ အါထီၣ်ဒီးအကိာ်ပူၤ အါယၤပါယၤဘျီဒုန့ၣ်နီၤ အါထီၣ်ဒီးအကိာ်ပူၤကျၢၤသူၣ်ကျၢၤသးဘျီဒုန့ၣ်, တၢ်လၢမုၢ်ဂၤချံန့ၣ်နီၤ အမ့ၢ်တဲတၢ်န့ၣ် တဲတၢ်ပၢလၢပၢ်လါ, တဲတၢ်ပျီပျီလီၤ. ပှၤကညီလၢတဲတၢ်ကလုၢ်သီၣ်ဒိၣ်ကလုၢ်သီၣ်ဆူၣ်ဘျီဒုန့ၣ်, တဲတၢ်ညါန့ၣ် ခီပညီန့ၣ် အကိာ်ပူၤ brake တအိၣ်ဘၣ်မ့ၢ်နီၤ. မ့ၢ်ဘၣ်တဲတၢ်ဘၣ်အၢဂ့ၢ်အီၤဒီးတဲပျီပျီလီၤ, တၢ်အါတိၢ်အါနၢ်တအိၣ်ဘၣ်. ဘၣ်ဆၣ်သနာ်က့ မုၢ်ဂၤချံန့ၣ်န့ၣ် မ့ၢ်ပှၤတဂၤလၢအသူၣ်တီအသးတီ, ပှၤယိပှၤတီ, ပှၤတဲတၢ်ဆူၣ် ပှၤတဲတၢ်ပိာ်လိၤပာ်လၤနၤအံၤသ့ၣ်န့ၣ်, မ့ၢ်မုၢ်ဂၤတဂၤလၢအသးဂ့ၤလီၤနီၤ. မ့ၢ်ဘၣ်တဲန့ၣ် မုၢ်ဂၤချံဘှီထီၣ်အကိာ်ပူၤ, ပျ့ၢ်ထီၣ်အထးခိၣ်ဝံၤဘျီဒုန့ၣ်, ကကါအံၤသရၣ်ဖိသ့ၣ် သရၣ်မုၣ်ဖိသ့ၣ်ဧၢ, တၢ်တဲဝဲဒၣ်တဘျီ, လၢသဝီတဖျၢၣ်အပူၤန့ၣ်, လၢသဝီခိၣ်ထီၣ်တကပၤ, ပ ပှၤမံၤလၢမုၢ်အါဆွဲၣ်အိၣ်တဂၤ, မ့မ့ၢ်လၢသဝီခံလီၤတကပၤအီၤဒုန့ၣ် ပှၤမံၤလၢအတံညၣ်လံၣ်အိၣ်တဂၤ ဘၣ်ဆၣ်သနာ်က့ ပှၤခံဂၤအံၤန့ၣ် အဝဲသ့ၣ် ထံၣ်လိာ်သး ကွၢ်လိာ်သးမဲာ်ဘျီဘျီလီၤ. ဘၣ်ဆၣ်သနာ်က့ တလီၤဒုးလီၤဒဲလိာ်သးဘၣ်, တတဲသကိးတၢ်နီတဘျီဘၣ်. ဖဲန့ၣ်ခါဒု ပှၤတကိးလၢမုၢ်အါဆွဲၣ်ဒီးအတံညၣ်လံၣ်ဘၣ်, ပှၤကိးလၢနီၢ်နီၢ်ဆွဲၣ်ဒီး ကၠီကၠီညၣ်လံၣ်ယၤဒီးနီၤ. လၢသဝီခိၣ်ထီၣ်တကပၤန့ၣ် တဲဝဲဒၣ်နီၢ်နီၢ်ဆွဲၣ်ဒု ဒိၣ်တၢ်ဂ့ၤတပှၢ်လီၤ. လၢသဝီတဖျၢၣ်အပူၤအံၤန့ၣ် ဘၣ်ဃးဒီး ပိာ်မုၣ်လၢအဒိၣ်တၢ်ဂ့ၤ, ဘၣ်ဃးဒီးပှၤလၢအဒိၣ်တၢ်ဂ့ၤကတၢၢ်ဒု နီၢ်နီၢ်ဆွဲၣ်ဒု ဒိၣ်တၢ်ဂ့ၤကတၢၢ်လီၤနၤ. ဒိၣ်တၢ်ညၣ်အီၤဒီးဝါ, ခိၣ်သၣ်ဃံဆူၣ်အီၤဒီးထီ တဲဝဲဒၣ်, အခံခိၣ်အယီၢ်ဒ့ သးနါပှၢ်သ့ၣ်န့ၣ် လၢပှဲၤလီၤ. ဒ်သိးဒီး ပိာ်မုၣ်ကြၢးအိၣ်အသိးန့ၣ် အိၣ်ဝဲဒၣ်လၢလၢပှဲၤပှဲၤလီၤ. တမ့ၢ်သးနါပှၢ်ဘံၣ်တၢ်, တမ့ၢ်ဒ်သိးဒီးခံခိၣ်လီၤဂာ်ပကၢ်က့သ့ၣ်တမ့ၢ်ဘၣ်မ့ၢ်နီၤ. သးနါပှၢ်ဒီး လၢလၢပှဲၤပှဲၤနီၤ, ခံခိၣ်နၤအံၤသ့ၣ်န့ၣ် လီၤဂာ်ထံဒၢးနုၢ်အခံခိၣ်လီၤနီၤ. ပှၢ် မုၢ်အါဆွဲၣ်န့ၣ်န့ၣ် sorry ဖဲန့ၣ်ခါနီၢ်နီၢ်ဆွဲၣ်ယၤဒီးနီၤ, နီၢ်နီၢ်ဆွဲၣ်န့ၣ်န့ၣ် တဲဝဲဒၣ် ဖဲအဒိၣ်ထီၣ်သီဖဲကအိၣ်ဖဲ 16 17 18 သ့ၣ်တဖၣ်ပၢ်န့ၣ်ယၤဒီး ဒိၣ်တၢ်ဂ့ၤညါန့ၣ်နီၤ, ပှၤနီၢ်ပျဲၢ်ခွါ ဖိသၣ်ခွါမ့ၢ်ထံၣ်ဘၣ်အီၤတဂၤဂ့ၤတဂၤဂ့ၤန့ၣ် ခးမတ့ၢ်အစုဒီး ကွၢ်အီပီအီရီၤဘၣ်အီၤ တုၤဒၣ်လဲာ်လၢတနီၢ်သူၣ်နီၢ်သးလၢၤဘၣ်. ဖဲန့ၣ်ခါဒု နီၢ်နီၢ်ဆွဲၣ်ဒု ဃၣ်ခိၣ်ဖိသၣ်ခွါ ဃၣ်ခံအီၤဒီးဖိသၣ်ခွါ ဘၣ်တရူးလီၤတဲာ်ပၠးလၢအနံၣ်ကတၢၢ်ပူၤနီၢ်ဆါဒ့နီၤ, ပှၤပိာ်ခွါလူၤစးအဲၣ်အီၤအါတအါ, ဟဲနီၤပိအီၤအါတအါန့ၣ်နီၤ, တဲဝဲဒၣ် မုၢ်မ့ၢ်ဟါလီၤလံန့ၣ်နီၤ, ကၠိၤဆၢကတီၢ်ဖဲန့ၣ်ခါန့ၣ် မုၢ်ဟါလီၤန့ၣ် ပှၤဖိသၣ်ခွါမုၣ်ကနီၤသ့ၣ်, ပှၤဖိသၣ်ခွါသ့ၣ်ဟးအိၣ်သကိးမုၣ်ကနီၤမ့ၢ်နီၤ လၢသဝီလုၢ်လၢ်န့ၣ် ပှၢ်ဟံၣ်မဲာ်ညါတဖျၢၣ်န့ၣ်မ့ၢ်နီၤ, အဒိမုၣ်ကနီၤတဂၤန့ၣ် အဟံၣ်မဲာ်ညါ ဖိသၣ်ခွါခီၣ်ဖံး ပှၤပိာ်ခွါခီၣ်ဖံးအိၣ်မ့ၢ်အါန့ၣ်န့ၣ် နဘၣ်သ့ၣ်ညါလၢမုၣ်ကနီၤတဂၤန့ၣ် အဒိၣ်တၢ်ဂ့ၤ, ခီပညီန့ၣ် ဖိသၣ်ခွါလူၤအီၤအါယါဒီး မ့မ့ၢ်လၢမုၣ်ကနီၤအဟံၣ်မဲာ်ညါခီၣ်ဖံးအိၣ်တခိၣ်ခံခိၣ်လီၤဒုး မၤသး မုၣ်ကနီၤဖိတဂၤန့ၣ် ဒိၣ်တၢ်ညါတကဲးဖိမ့ၢ်နီၤ. မ့မ့ၢ်လၢမုၣ်ကနီၤဖိတဂၤန့ၣ် အဟံၣ်မဲာ်ညါန့ၣ်န့ၣ် ခီၣ်ဖံးမ့ၢ်တအိၣ်နီတခိၣ်ဘၣ်, အိၣ်ထဲအဝဲသ့ၣ်ဟံၣ်ဖိဃီဖိခီၣ်ဖံးလီၤဟီဒုးန့ၣ် ဘၣ်တဲဒုး မုၣ်ကနီၤဖိတဂၤန့ၣ်ဒုး လၤအၢကွံာ်လီၤနီၤ, မတၤတဂၤဖိသၣ်ခွါမးတလဲၤဟးဘၣ်ယါဒီး မ့မ့ၢ်မုၣ်ကနီၤဖိဒ်န့ၣ်တကလုာ်ဟီဒုးဒီး အဝဲသ့ၣ်သးဆံးလီၤသးက့နီၤ, ပှၤတအိၣ်စးအဲၣ်ဝဲသ့ၣ်နီတဂၤဘၣ်. မ့မ့ၢ်လၢ ဟံၣ်မဲာ်ညါပှဲၤဒီးဖိသၣ်ခွါသ့ၣ်ခီၣ်ဖံးဟီဒုးန့ၣ် ပှၢ်မုၣ်ကနီၤဖိဝဲန့ၣ် တဲဝဲဒၣ်ပာ်ဒိၣ်လိာ်သးတပှၢ်လီၤ. ပာ်လီၤသးလၢ အံၣ်ကိၣ်လိၣ်စံးထၢယဲယါဒီးနီၤ. ပမ့ၢ်ဘၣ်တဲန့ၣ် မုၢ်ဂၤဆွဲၣ်န့ၣ် sorry နီၢ်နီၢ်ဆွဲၣ်န့ၣ် ပှၤဖိသၣ်ခွါဟဲနီၤပိအီၤညါနီၤ, ဟဲဟးအိၣ်သကိးန့ၣ် တုၤညီလၢအနၣ်ရံၣ် 10, 11 နၣ်ရံၣ် 12 နၣ်ရံၣ်မ့ၢ်နီၤ. ဖဲန့ၣ် ပှၤဖိသၣ်ခွါမ့ၢ်ဟဲဟးဒုး သုသ့ၣ်ညါလီၤမ့ၢ်ဧါ, သဝီအလုၢ်အလၢ် ပာ်လီၤတဘျုးတဒီ ကဲအီၣ်တဘျုးတၢ်ဒီး အီၣ်တဘျုးတၢ်ယါသုနီၤ ဒိၣ်ခွါသ့ၣ် လၢပိာ်မုၣ်ဒုးဘၣ်တူၢ်လိာ်ခီၣ်ဆၢဝဲဒၣ်လၢဖိသၣ်ခွါလၢဟဲဟးလၢအဝဲသ့ၣ်အိၣ်တဖၣ်န့ၣ်မ့ၢ်နီၤ. တၢ်လၢသဝီလုၢ်လၢ်န့ၣ် နၤဟဲဟးယၤဟဲဟးလီၤ. ဒီးပှၤလၢဟဲဟးသ့ၣ်တဖၣ်န့ၣ် နၤအံၤသ့ၣ်န့ၣ် တအ့ၣ်လီၤဆိးက့လိာ်သးနီတဂၤဘၣ်. ကိးလီၤသးလၢဒိၣ်ခွါဒိၣ်ခွါ, လဲၤဟးနီၤပိသကိးဝဲဒၣ်မုၣ်ကနီၤလၢဒိၣ်တၢ်ဂ့ၤတဂၤန့ၣ်နီၤ, လဲၤဖှိၣ်ဝဲဟံၣ်ပူၤန့ၣ် ဘၣ်သ့ၣ်သ့ၣ်တဲအီၣ်မ့ၤအီထံဂ့ၢ်, တဲတၢ်သူၣ်ဘုတၢ်ဖျးဘုအဂ့ၢ်ဧါ, မ့ၢ်မနုၤဒုအဂ့ၢ်, တဲသကိးတၢ်ဒုးန့ၣ်နီၤ. အီၣ်တဘျုးဖဲန့ၣ် မ့မ့ၢ်ပိာ်မုၣ်ဟီဒုးန့ၣ် ဘၣ်ထုးထီၣ်ဝဲဒၣ်အမ့ၣ်အူသိ ဒၢအလဲယါဒီးနီၤ, မ့ၣ်အူသိဒၢ မ့ၣ်အူသိလၢာ်က့မ့ၢ်နီၤ, ဘၣ်တူၢ်လိာ်ခီၣ်ဆၢဖိသၣ်ခွါန့ၣ်န့ၣ် မုၣ်ကနီၤဘၣ်တနီၤနီၤန့ၣ် တဲဒၣ်ပှ့ၤပာ်မ့ၣ်အူသိဒီဒူၣ်ညါနၤအံၤသ့ၣ်န့ၣ် ပှၤဖိသၣ်ခွါတလဲၤဟးဘၣ်အဃိသတးဒီး အမ့ၣ်အူသိတူၢ်ဖးယံာ်ညါယါဒီးနီၤ, ပှ့ၤတဘျီန့ၣ် ဒွဲၣ်ဘၣ်ဖးယံာ်ညါက့ၤ. မ့ၢ်မုၣ်ကနီၤလၢဒိၣ်တၢ်ဂ့ၤဖိသၣ်ခွါလဲၤအါအီၤဟီဒုးဒီး အမ့ၣ်အူသိလၢာ်တလီၢ်လီၤလီၤနီၤ, တၢ်လၢာ်တဒၢ ဘၣ်လူလီၤပှဲၤထီၣ်က့ၤ, ဘၣ်ဒွဲၣ်ထီၣ်ကဒါအံၤမ့ၢ်ဧါနီၤ, အဃိန့ၣ် အသိလၢာ်တလီၢ်လီၤလီၤနီၤ. ပှၢ်ဘၣ်ဆၣ်သနာ်က့န့ၣ် တဲဒၣ်မ့မ့ၢ်လၢနီၢ်နီၢ်ဆွဲၣ်အဟံၣ်ဒုး ဖိသၣ်ခွါပှဲၤကတ့နၤ, ခီၣ်ဖံးညါန့ၣ် မ့ၢ်ခီၣ်ဖံးမနုၤဒုမနုၤဒုလဲၣ် တဲဘၣ်ခီၣ်ဖံးကဆီဧါ ခီၣ်ဖံးဘုခ့ဧါ မ့ၢ်ခီၣ်ဖံးမနုၤဒုလဲၣ်ဒု ခီၣ်ဖံးစိၣ်ပြးလီၤနီၤ. ဘၣ်ဆၣ်သနာ်က့တဲဝဲဒၣ် ကၠိၤအဆၢကတီၢ်ဖဲန့ၣ်အခါန့ၣ်န့ၣ် ပှၤလၢအဟဲဒိးခီၣ်ဖံးကဆီန့ၣ်မ့ၢ်နီၤ, ခီၣ်ဖံးစ့ကဲးယါဒီး ခီၣ်ဖံးကဆီန့ၣ်န့ၣ် နဘၣ်သ့ၣ်ညါလၢပှၤအိၣ်ဒီးပှၤကဆီသ့ၣ်မနုၤသ့ၣ်လံ. ကၠိဆၢကတီၢ်ဖဲန့ၣ်အခါန့ၣ် ပှၤပှ့ၤဒိးခီၣ်ဖံးကဆီတန့ၢ်ကြီကြီဘၣ်. ပှၤလၢအပှ့ၤဒိးခီၣ်ဖံးကဆီန့ၢ်န့ၣ်န့ၣ် အဝဲန့ၣ်နဘၣ်သ့ၣ်ညါလၢပှၤတၢ်အိၣ်တၢ်ယၢၤ ပှၤအိၣ်ဒီးကဆိးကဆီ, ပှၤအိၣ်ဒီးလ့ၣ် ပှၤအိၣ်ဒီးကသ့ၣ်, ပှၤအိၣ်ဒီးပှၤစ့ပှၤဃုာ်ပှၤကျီၤမ့ၢ်နီၤ. အဝဲန့ၣ်န့ၣ် နဘၣ်သ့ၣ်ညါလၢ ခီၣ်ဖံးကဆီအကစၢ်ဝဲအံၤန့ၣ် ကဘၣ်မ့ၢ်ပှၤတၢ်အိၣ်တၢ်ယၢၤသ့ၣ်တဖၣ်န့ၣ်လီၤ. လၢပှၤနီၣ်ပျဲၢ်ခွါသ့ၣ်တဖၣ်အကျါန့ၣ် တဲဝဲဒၣ် ပှၤမံၤလၢဖါတၢ်လီၤအိၣ်တဂၤယ့ၣ် ပှၢ်ဖါတၢ်လီၤန့ၣ်မၤသးကသ့ၣ်ကဆီအိၣ်မ့ၢ်နီၤ, အဝဲဒိးခီၣ်ဖံးကဆီယ့ၣ်လီၤနၤ. အဝဲမ့ၢ်ဟဲန့ၣ် အဝဲဖှူထီၣ်သနၤခါဝါပၢၢ်လၢမဲာ်သၣ်န့ၣ်မ့ၢ်နီၤ, ကူထီၣ်ပၠးဖျီၣ်ခံတုၤလၢအဒ့လိၤဘျီဒုန့ၣ် ဒီးခါပာ်လီၤကစဲးပၠးတပျၢ်မ့ၢ်နီၤ. ပှၢ်ဒီးဆ့ကၤစုထီကွ့လ့တဘ့ၣ် လၢအကိာ်ဘိလိၤန့ၣ် ဘံထီၣ်ပၠးဝဲဒၣ်ဒီးခိၣ်ဖၢၣ်ဃၣ်ဃၣ်တဘ့ၣ်မ့ၢ်နီၤ. နသုထံၣ်တမှံပၠးဝဲသၢနီၤ, ပှၤဖိသၣ်ခွါနီၣ်ပျဲၢ်ခွါလၢညါ ပှၤစဲးထီၣ်သး တမီၢ်န့ၣ်န့ၣ်နီၤ, မ့ၢ်ကူဘၣ်ဖျီၣ်ခံထီခီၣ်တမီၢ်န့ၣ်ဒုး နဘၣ်သ့ၣ်ညါလၢပှၤသ့ၣ်တဖၣ်အံၤ ကသ့ၣ်ကဆီအိၣ်လီၤတံၢ်လံယါဒီး ပှၢ်တၢ်တဟါန့ၣ်န့ၣ် တဲဝဲဒၣ်ပှၤနီၣ်ပျဲၢ်ခွါအမံၤလၢ ဖါတၢ်လီၤတဂၤအံၤ အဝဲလဲၤအီဝဲဒၣ် ဆ့မိၢ်ဝါဖိလၢညီ ခံဘိၣ်သၢဘိၣ်ယဲယါဒီးနီၤ, ဆ့မိၢ်ဝါဒုးသံးမ့ၢ်နီၤ, သံးဒိသ့ၣ်တဖၣ်န့ၣ်ယါဒီး အီသံးဒိမူၤထီၣ်သံး ကိးထီၣ်ဒီးသမုသကိးလီၤဒုန့ၣ် လဲၤဟးဝဲဒၣ်လၢ သဝီခိၣ်ထီၣ်တကပၤလၢနီၢ်နီၢ်ဆွဲၣ်အအိၣ်ယါဒီးနီၤ, ဝဲတုၤလၢလဲၤဆ့ၣ်နီၤထံဃီန့ၣ် နီၢ်နီၢ်ဆွဲၣ်ဟီဒုန့ၣ် ဆ့ၣ်နီၤလၢမ့ၣ်အူဒၢအမဲာ်ညါထံဃီန့ၣ်နီၤ, ဖှူထီၣ်ပာ်သနၤခါဝါပၢၢ်လီၤဒုန့ၣ် ရၤလီၤပၠးဒီးခိၣ်သၣ်ဃံဆူၣ်ဘျီဒုန့ၣ် ကၢ်သိးဒီးပှၤဖိသၣ်ခွါသ့ၣ်တဖၣ်ဟဲအီၤဒီး ကဟဲကွၢ်အီၤမ့ၢ်နီၤ, ကဟဲကွၢ်ဒိးအီၤအဂီၢ်န့ၣ် ဝဲဆ့ၣ်နီၤဝဲဒၣ်လၢမ့ၣ်အူဒၢမဲာ်ညါလီၤဒုန့ၣ်နီၤ, နံၤကမှံထီၣ်ပၠးဒီးဒွံးထီၣ်ပၠးဒီးနခါနံၤဂီၤကၠီမ့ၢ်နီၤ, ကၠိဖဲန့ၣ်အခါန့ၣ် ပှၤဒွံးနခါနံၤဒုး ဘိကတုၤထီၣ်လၢနါဒ့ညါနီၤဘၣ်ဒီး ဒွံးဝဲကၢ်န့ၣ်က့လီၤယါဒီးနီၤ, ဒွံးဝဲဒၣ်ထံဃီန့ၣ် ပှၢ်နီၢ်နီၢ်ဆွဲၣ်ယါဒီး ဒိၣ်တၢ်ဂ့ၤညါနီၤ, လၢမ့ၣ်အူဒၢ မ့ၣ်အူသိဒၢအမဲာ်ညါန့ၣ် ကပြုၢ်ကပြီၤယါဒီး ပှၢ်ဖဲန့ၣ် ဖါတၢ်လီၤဒုးဒီးအသကိးတဖှဲး လဲၤအီသံးဘျီဒုန့ၣ် ဟဲဟးလိာ်ကွဲလၢ နီၢ်နီၢ်ဆွဲၣ်အဟံၣ်ပူၤ, ပှၢ်ဟဲတုၤလၢနီၢ်နီၢ်ဆွဲၣ်ဟံၣ်ပူၤဒုဃီန့ၣ် နီၢ်နီၢ်ဆွဲၣ်တူၢ်လိာ်ခီၣ်ဆၢအီၤဒီးတဘျုးတၢ်ယါသ့ၣ်ယါဒီး ဖဲန့ၣ်တဲသကိးတၢ်မ့ၢ် ကျီးဂ့ၢ်ဧါ ဟုးဂ့ၢ်ဧါ, ပှၢ် ဖါတၢ်လီၤနၤအံၤသ့ၣ်န့ၣ် ပှၤကညီလၢအကွၢ်မုာ်က့မ့ၢ်နီၤ, အဝဲကွၢ်မုာ်လီၤဒုး တၢ်ဂ့ၢ်တၢ်ကျိၤတဘၣ်ဆၢလိာ်သးနီတမံၤဘၣ်, ပှၤတတဲကသ့ၣ်ကဆီဂ့ၢ်နီတကၠိၢ်ဘၣ်, ပှၤတဲလၢ ကျီးဂ့ၢ်ဟုးဂ့ၢ်အီၤ, ဟိးထီၣ်မကၠီမကး ဖါတၢ်လီၤတဂၤ သီၣ်ထီၣ်လၢ ပှၤအံၤတဲဒၣ် သးကဆီတဒုန့ၣ် ယကဘၣ်ငါဝဲကဆီကွါလၢအသီအဲၣ်ဒၣ်, ကဆီကွါလီၢ်လံၤတဂၤန့ၣ် အမၤကဆီတနၢၤလၢၤဘၣ်. ယကဆီလၢဝဲတဒုန့ၣ်ဘၣ်ဒီး ယကဘၣ်ပာ်အိၣ်ဘှံးအီၤနီတတီၤဖိဧါ. ပှၢ်ယကဆီလၢဝဲတဒုန့ၣ်န့ၣ် မ့ၢ်အလိၣ်ဘၣ်မိၢ်လံဧါ, မ့ၢ်ဘၣ်ဒုးဘၣ်ကၠီဟီဧါ. အဝဲဟးဃုတဲထီၣ်တၢ်န့ၣ် မ့ၢ်ကဆီဂ့ၢ်မနုၤဒုဂ့ၢ်မးနီၤ, အိၣ်ထဲ ကသ့ၣ်ကဆီဂ့ၢ်လဲၤလဲၤလီၤနၤ. ပှၢ်အဝဲအဲၣ်ဒိးကွၢ်လၢ နီၢ်နီၢ်ဆွဲၣ်မဲာ်ညါယါဒီးနီၤ, ကကန့ၣ်ယါဒီးနီၤ. ပှၢ်ထံဃီန့ၣ် အဝဲဟးရူးထီၣ်ထဲ တၢ်ထူတၢ်တီၤတၢ်အိၣ်တၢ်ယၢၤလဲၤလဲၤလီၤမး. ဘၣ်ဒီးအတၢ်န့ၣ် အမူးဖးဆါညါနၤ တၢ်တနၤန့ၣ် အဝဲမူးဆါတလၢဘျီဒုဒီး အဝဲတဲဝဲဒၣ် ဝဲမုၢ်ဂၤဒီးတံၤဧၢ, နဖိမုၣ်န့ၣ် နဟ့ၣ်လီၤယၤတကဲယၤ, နဟ့ၣ်လီၤယၤနဖိမုၣ်မ့ၢ်ကဲဒုး ခဲအီၤကိးဒုး ယကမၤကအီၣ်လီၤ. ယကဃံတပှၢ်တၢၢ်လီၤ. ယကဟဲဃ့မးနီၤ ကဆီပှဲၤဒုပှဲၤဒုယါဒီး ပှၤမိၢ်ဒီးပှၤပၢ်တဲအီၤ အနီၢ်ကီၢ်ဧါ တၢ်ဖိဒိၣ်, အနီၢ်ကီၢ်လီၤဧါ. ဝဲထံဃီန့ၣ် အဝဲပြိတထံဃီန့ၣ် နီၢ်ကီၢ်လီၤယါဒီး နီၢ်ကီၢ်ဒီးနီၢ်ကီၢ်ယါ. နီၢ်ကီၢ်ဘျီဒုး ဖဲဖဲန့ၣ် တဲသမုတဲသကိးတၢ်ဒီး ဖဲဖဲန့ၣ်တုၤလၢအဝဲတဲပတီၢ်ယါန့ၣ်ဘျီဒုး ပှၤဖိသၣ်ခွါလၢဃၣ်ဃၢၤရၢၢ်န့ၣ် အတၢ်ပြၢအီၤတန့ၢ်လၢၤဘၣ်မးနီၤ. အတၢ်ထိၣ်သတြီၤသးဒီးအီၤတဘူၣ်လၢၤဘၣ်ဘျီဒုးဒီး ပှၤတဲသကိးတၢ်ဝံၤဘျီ ပှၤက့ၤနၤက့ၤယၤက့ၤ ပှၤက့ၤလၢ အိၣ်တီၢ်က့ၤဝဲဒၣ် ဖါတၢ်လီၤဒီး နီၢ်နီၢ်ဆွဲၣ်ခံဂၤလီၤယါဒီးနီၤ. လီၤဒုး ပှၢ်ဖဲန့ၣ် ဘၣ်လၢကလံၤဟဲထီၣ်နၤဧၢ, ကလံၤဟဲထီၣ်ဝူၤလီၤဒုး တၢ်နသ့ၣ်ညါတၢ်လီၤနီၤ, ဟံၣ်သ့ၣ်ဘၣ်နၤအံၤသ့ၣ်န့ၣ် ပှၤတဒူၣ်အီၤထဲထဲန့ၣ်ဘၣ်မးနီၤ, လၢဟံၣ်မဲာ်ညါသၣ်လၣ်ပူၤယါန့ၣ် ကလံၤဟဲဝၢ်လီၤပျီပျီလီၤယါဒီး ကလံၤဟဲထီၣ်ဝံၤတထံၣ်ဃီန့ၣ် မ့ၣ်အူသိဒၢလီၤပ့ၤဖူကလာ်နၤ တုၤလၢမ့ၣ်အူသိဒၢမ့ၢ်လီၤပ့ၤလံဘျီဒုန့ၣ် နမ့ၢ်အိၣ်တီၢ်ထဲခံဂၤန့ၣ် မုၣ်ကနီၤဖိသၣ်ခွါခံဂၤန့ၣ်န့ၣ် မ့ၢ်တဟံးလိာ်သးဘၣ်တန့ၢ်လၢၤဘၣ်. အဃိသတးဒီးတုၤလၢမ့ၣ်အူဒၢလီၤပ့ၤဘျီဒုန့ၣ် ဖဲဖဲန့ၣ်ဟီဒု နီၢ်နီၢ်ဆွဲၣ်နၤအံၤသ့ၣ်န့ၣ် ကရီကဒါ ဟးလူၤထၢထီၣ်က့ၤလဲၣ်မ့ၣ်ဘျီဒုန့ၣ် ကရီကဒါဒွဲၣ်ကဲၤထီၣ်က့ၤမ့ၣ်အူဒၢမးနီၤ. ဖဲန့ၣ် အဝဲဟးဃု လဲၣ်မ့ၣ်န့ၣ် ဟးဃုဝဲတဘၣ်ဘၣ်နီၤ, ဟးဃုတဘၣ်ထီၣ်ထီၣ်ဘၣ် အဘၢၣ်စၢၤယံာ်ထီၣ်ဖးယံာ်ညါယါဒီးနီၤ. တုၤလၢထံၣ်လဲၣ်မ့ၣ်ဘျီ ဆံးထီၣ်ဘျီဒု အမိၢ်ပၢ်ဟဲထီၣ်လံနၤဧၢ, အမိၢ်ပၢ်ဟဲထီၣ်လၢဒၢးကိးပူၤဘျီဒု ကဲ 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 နသုခံဂၤအံၤဒု ပတီၢ်ထဲထဲအံၤလံမၢ်, တၢ်လီၢ်ဃၢၤနသုခံဂၤအံၤအဲၣ်လိာ်သး တုၤဒၣ်လဲာ်လၢနသုအူပ့ၤဝံၤမ့ၣ်အူဒၢလံမၢ်. မ့မ့ၢ်ကန့ၣ်ဒု ပာ်နသုကါအံၤတသ့လၢၤဘၣ်. ခဲဂီၤကီးဒု ပကဘၣ်အီၣ်သံအီၣ်မံ, ပကဘၣ်ဒိလီၤကျီၢ်ဒိလီၤထီၣ်လီၤနီၤ, ဒိသံလီၤ တၢ်ဖိတၢ်လံၤလီၤယါဒီး ပှၢ်ဖဲဖဲန့ၣ် မ့မ့ၢ်လၢ ဖးတၢ်လီၤဟီဒု အဝဲကၠီၣ်ထံညီသးယံမးနီၤ. နီၢ်ကီၢ်ကၢ်ဒု ဖးတၢ်လီၤန့ၣ် အတဘၣ်သးဟံးအမါဒံးဘၣ်, သနာ်က့သ့ၣ်န့ၣ် မၤတဘၣ်လၢၤဘၣ်မးနီၤ, တလၢလၢာ်လံ. ကွၢ်နီၢ်နီၢ်ဆွဲၣ်ဒု အကွၢ်ဝဲဒၣ်ဖးဂ့ၤညါက့ သနာ်က့သ့ၣ်န့ၣ် အဘၣ်သးအိၣ်ဖိသၣ်ခွါဒံး ဘၣ်သးလံလါဒံးယါဒီးနီၤ, သနာ်က့သ့ၣ်န့ၣ် လၢဒူသဝီလုၢ်လၢ်ယါအံၤဒု မၤတန့ၢ်ဘၣ်. နဘၣ်ဟံးန့ၣ် နဘၣ်ဟံးလီၤယါဒီးနီၤ. စးထီၣ်ဖဲန့ၣ် တဲဝဲဒၣ် နီၢ်နီၢ်ဆွဲၣ်ဒီး ဖးတၢ်လီၤခံဂၤ န့ၢ်လီၤဝဲသးန့ၣ်နီၤ, တုၤလၢထီၣ်ပှၢ်န့ၢ်လီၤသးဘျီဒုန့ၣ်နီၤ, တနၤဃီဃီန့ၣ်နၤဧၢ, တၢ်တနၤဃီဃီဖဲထီၣ်ပှၢ်သီတနၤန့ၣ်ယါဒီးနီၤ, ဖဲဖဲန့ၣ်အီၤဒု ပကတဲလၢကံၢ်စုဝံၤတနၤန့ၣ်ယါဒီး ဖျီသးဝံၤတနၤန့ၣ် တၢ်တနၤန့ၣ်နီၤ, သ့ၣ်ခိၣ်ဖိယါဒီးနီၤ, သ့ၣ်ခိၣ်ဖိကဆီကစၢ်ဖးတၢ်လီၤန့ၣ်နီၤ, ကိးပသူထီၣ်လၢဖီဖီမုၢ်တကွၢ်မုၢ်န့ၣ်, ယပျံၤနီၢ်နီၢ်ဆွဲၣ်လံ, ယပျံၤနီၢ်နီၢ်ဆွဲၣ်လံနီၤ, ဃုလီၤလၢဟံၣ်ပူၤဒုအီၤန့ၣ် စံၣ်တမှံစံၣ်ကၠီၤကျီၤ ဟးလီၤဃိလီၤဃံၣ်မ့ၢ်, မ့ၢ်အကလၤဟးဝဲ မ့ၢ်အမဲာ်ထီၣ်လုးထီၣ်လါ, ကသါဝံၤကိၢ်နံၤကိၢ်နံၤ, က့ၤစံၣ်တုၤလၢအမိၢ်ပၢ်ဟံၣ်န့ၣ်နီၤ. ဖဲန့ၣ် မ့မ့ၢ်လၢနီၢ်နီၢ်ဆွဲၣ်အမိၢ်ပၢ် ဖုးသံပျီၢ်ဂီၤယဲဒီးနီၤ, ဘၣ်မနုၤဃိလဲၣ် ယမၤဖးတၢ်လီၤတဂၤအံၤ, ဘၣ်ကိးပသူထီၣ်လၢဖီဖီမုၢ်တကွၢ်မုၢ်, ဘၣ်က့ၤစံၣ်ညီလၢကစၢ်ဟံၣ် စံၣ်တမှံစံၣ်ကၠီၤကျီၤညီတဘၢဘၢန့ၣ်ဘၣ်လဲၣ်. ဖးတၢ်လီၤနၤအံၤသ့ၣ်န့ၣ် အက့ၤစံၣ်တုၤလၢအမိၢ်ပၢ်အိၣ်ဘျီဒုန့ၣ် ကသါဝံၤ ကိၢ်နံၤကိၢ်နံၤဘျီဒုဒီး အမိၢ်ပၢ်စံးအီၤက့မးနီၤ, မ့ၢ်နဘၣ်ယဲမနုၤဒ်လဲၣ်, နဟဲက့ၤစံၣ်ညီတဘၢဘၢ ဖီဖီမုၢ်တကွၢ်မုၢ်ဒီး နန့ၢ်နမါဒီးနအိၣ်ဖဲန့ၣ်သု. ဖးတၢ်လီၤ ကသါပၠး ဟဲ ဟဲ ဘျီဒုန့ၣ် ကွၢ်ထီၣ်အမိၢ်မဲာ်မးနီၤ, ကွၢ်ထီၣ်အမိၢ်မဲာ်အပၢ်မဲာ်လၢ ယအိၣ်ဒီးအီၤတဘူၣ်လၢၤဘၣ်, ယဟံးတကဲလၢၤဘၣ်, နီၢ်နီၢ်ဆွဲၣ်န့ၣ်, နီၢ်နီၢ်ဆွဲၣ်ဒုးယမၤဘူးတဘူၣ်လၢၤဘၣ် မိၢ်ဧၢ, လီၤပျံၤတပှၢ်လီၤ, လီၤပျံၤတပှၢ်လီၤ. ဒီးဖိခွါဖးတၢ်လီၤ, နတဲမနုၤဒ်လဲၣ်, တၢ်န့ၣ်ကဲထီၣ်နမါလံ, နအဲၣ်တကဲလၢၤဘၣ်ကသ့ဝဲလဲၣ်, နမၤဘူးတဘူၣ်လၢၤဘၣ် ကကါလဲၣ်ဟီလဲၣ်, ခီၣ်ထံးဂၤအီၤဒုန့ၣ်, နလဲၤနီၤပိၢ်ဝဲ နလဲၤဟးလၢပှၤအိၣ်ကိးနၤဒဲးကိးနၤဒဲးဒီး, တုၤဒၣ်လဲာ်လၢနသု အဲၣ်လီၤနသုသးလီၤ နသုအူပ့ၤခူသူၣ်မ့ၣ်အူဒၢတမ့ၢ်ဧါ. မ့ၢ်ဘၣ်မိၢ်, လၢညါခါဒုမ့ၢ်, မ့မ့ၢ်ခါအံၤဒုတမ့ၢ်လၢၤဘၣ်. ဒီးတမ့ၢ်လၢၤဘၣ်န့ၣ် ဘၣ်မနုၤဒ်လဲၣ် တဲတထံၣ်ဧါ, နပျံၤမနုၤဒ်လဲၣ်. မိၢ်ဧၢ, အတံၤတၢ်, အတံၤတၢ်ပျဲမးတၢ်န့ၣ် တံၤတၢ်ဃံးမး, နဒုးတံၤတၢ်ဃံးလဲၣ် ဖိခွါ, ဖးတၢ်လီၤ, နဟံးဝဲဖိ ပှၤဒ်ဝဲဖိအံၤဘျီဒုန့ၣ်, မၤနီၢ်နသးကါအံၤတဂ့ၤနီၤ, မၤဟးဂီၤနမိၢ်နပၢ်သူးသ့ၣ်လၤကပီၤတဂ့ၤ. မ့ၢ်ဘၣ်မိၢ်ဒီးပၢ်ဧၢ, အတံၤတၢ်, အတံၤတၢ်, တံၤတၢ်တပှၢ်လီၤမိၢ်ဧၢ ပၢ်ဧၢ, မနုၤဒုးတံၤတၢ်ဒီးလဲၣ်ယၤဒီးနီၤ, မနုၤဒုးတံၤတၢ်ဒီးလဲၣ်ယၤဒီး, လီၤဒုန့ၣ် တုၤလၢလၢခံလီၤဒုး, ဖးတၢ်လီၤန့ၣ် ကတဲပၠးဘၣ်အမိၢ်ပၢ်ဒီးမဲာ်ဆှးယဲ သနာ်က့သ့ၣ်န့ၣ် အပၢ်စံးအီၤမးနီၤ ဖိခွါ, ကဲ ပဝဲဒၣ်ပဒီဖိပၢ်လီၤ ပိာ်ခွါဒ်သိးသိးလီၤ. ဘၣ်မနုၤဒ်လဲၣ်, နမါန့ၣ်အဘၣ်မနုၤလဲၣ်, အမၤနၤမနုၤဒ်လဲၣ်, နပျံၤမနုၤဒ်လဲၣ်, နတဲလၢအတံၤတၢ်ဃံးမးန့ၣ် အဘၣ်လဲၣ်. ပၢ်ဧၢ, ယကတဲပၠးနၤလၢအံၤမးနီၤ, တုၤလၢအပၢ်စံးန့ၢ်ဆူၣ်အီၤဘျီဒုး ဖးတၢ်လီၤတဲညီက့နၤ, ပၢ်ဧၢ, အဝဲဒၣ် နီၢ်နီၢ်ဆွဲၣ်န့ၣ် တၢ်လီၢ်ဃၢၤ အမံၤဒီးအကစၢ်န့ၣ် ဖးလဲၤလိာ်သးညါနၤပၢ်ဧၢ, ဒီးကၢ်လဲၣ်ဟီလဲၣ်ဖိခွါ, တဲပၠးပပၢ်န့ၣ်ဧါ, ကကအံၤပၢ်ဧၢ, နနီၢ်ဆွဲၣ်န့ၣ်ဧါ, အဆွဲၣ်တဘ့ၣ်န့ၣ် တုၤပသ့ယညၣ်လံၣ်တထံၣ်န့ၣ်, ယညၣ်လံၣ်အခိၣ်သၣ်ဃံဘိကဖျိးက့ၤဟီပၢ်ဧၢ. Sorry နီၤ, ဝံသးစူၤဒီးဝဲပှၤဒိကနၣ်တၢ်ဖိသ့ၣ်ဧၢ, အတဲလီၤနံၤဝဲဒ်အံၤဒီးယတဲ ယကါအံၤလီၤမးနီၤ. ဟါ, မ့ၢ်ဧါဖိခွါ, တမီၣ်န့ၣ်ညါဧါ ပၢ်တဲ, မ့ၢ်ဝဲယၤဒီးပၢ်ဧၢ, အဃိသတးန့ၣ်ပၢ်ဧၢ, ယကလီၤဖးဒဲးအီၤလီၤ, ယကလီၤဖးဒဲးအီၤလီၤပၢ်ဧၢ, ယမၤတပ့ၢ်လၢၤဘၣ်, ယမၤတပ့ၢ်လၢၤဘၣ်, ယအဲၣ်ဒိးတဘူၣ်လၢၤဘၣ်, ယအိၣ်ဃုာ်ဒီးအီၤတဘူၣ်လၢၤဘၣ်ပၢ်ဧၢ. ပမ့ၢ်ဘၣ်တဲက့ၤန့ၣ်နီၤ, အဝဲဒၣ် ပှၤတၢ်အိၣ်တၢ်ယၢၤသထ့အဖိခွါ, ပှၤတူၢ်ဒိၣ်ကိးဒိၣ်အဖိခွါအမံၤလၢဖါတၢ်လီၤဒီး နီၢ်နီၢ်ဆွဲၣ်ခံဂၤအံၤန့ၣ် လီၤဖးဝဲဒၣ်ဖဲန့ၣ်န့ၣ်လီၤ. ပှၢ်, အဝဲသ့ၣ်ထီၣ်ပှၢ်တနၤဃီဃီဒီး လီၤဖးဝံၤတထံၣ်ဃီလီၤနီၤ, အိၣ်ဃုာ်ဘၣ်တနၤလီၤ. အဝဲဒၣ်ဖါတၢ်လီၤ ပျံၤတၢ်ဖုးတၢ်ကလးဘိကဟးညါနီၤ. မၤတဘၣ်လၢၤဘၣ်နီၤ, မ့မ့ၢ်လၢနီၢ်နီၢ်ဆွဲၣ်ဒုးမံၤဟးဂီၤလံ, ကဲထီၣ်ပှၤမုၢ်ပှၢ်, ကဲထီၣ်က့ၤမုၣ်ကမဲလံယါဒီး ဖိတအိၣ်နီတဂၤဘၣ်, ဘၣ်ဆၣ်သနာ်က့န့ၣ်နီၤ, တုၤလၢနန့ၢ်ဝၤဝံၤလံဘျီဒုဒီး နကဲထီၣ်ပှၤမုၢ်ပှၢ်လံဘျီဒုန့ၣ် နမံၤဟးဂီၤဝဲန့ၣ်, မ့ၢ်ဘျီဒုန့ၣ် ဟူထီၣ်သၣ်လီၤပၠးလၢကဲကဲ, လၢန့ၣ်တကဲကဲ, ပှၤမ့ၢ်ထံၣ်ထီၣ်နီၢ်နီၢ်ဆွဲၣ်န့ၣ်နီၤ, မ့မ့ၢ်အပိာ်မုၣ်မုၣ်ကနီၤဖိလၢအဒိၣ်တၢ်ဂ့ၤတဂ့ၤထဲသိးဒီးနီၢ်နီၢ်ဆွဲၣ်ဘၣ်ဒူၣ်န့ၣ်မးနီၤ, လၢအကွၢ်နီၢ်နီၢ်ဆွဲၣ်တမုာ်ဘၣ်ဒူၣ်န့ၣ်, ဘၣ်သ့ၣ်သ့ၣ်လၢညါခါန့ၣ် အကွၢ်ဂ့ၤဖိသၣ်ခွါတဂၤန့ၣ်, ဖိသၣ်ခွါတဂၤန့ၣ် ဟီဒုတကွၢ်ဂ့ၤအဝဲသ့ၣ်ဘၣ်, လဲၤကွၢ်ဂ့ၤလၢနီၢ်နီၢ်ဆွဲၣ်မးနီၤ, ပိာ်မုၣ်သ့ၣ်တဖၣ်န့ၣ်န့ၣ် တနၢ်လိၣ်နီၢ်နီၢ်ဆွဲၣ်ဘၣ်ယါဒီးနီၤ, တုၤလၢနီၢ်နီၢ်ဆွဲၣ်အမံၤဟူသၣ်လီၤထီၣ် အကစီၣ်ဟူထီၣ်သၣ်လီၤကန့ၣ်ဘျီဒုန့ၣ်နီၤ, အဝဲသ့ၣ်တဲအီၣ်နီၢ်နီၢ်ဆွဲၣ်အဂ့ၢ်န့ၣ်ယါဒီးနီၤ, ကသွံသွံကဖးဖး အမ့ၢ်ထံၣ်နီၢ်နီၢ်ဆွဲၣ်လဲၤဒၢထံမ့ၢ်ဂ့ၤ လဲၤတီထံမ့ၢ်ဂ့ၤန့ၣ်, ပှၢ် တဲဝဲဒၣ် လၢန့ၣ် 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 နီၢ်ဆွဲၣ် နီၢ်ဆွဲၣ်န့ၣ်ထံၣ်ယါန့ၣ်, နီၢ်ဆွဲၣ်န့ၣ်ယါ, ပှၤတဲဝဲဒၣ်ကလဲၣ်သကိးမုၣ်, အဆွဲၣ်တဘ့ၣ်န့ၣ်တဲဝဲဒၣ်, တံၤပသ့ၣ်သထ့ဖိခွါ, သ့ၣ်ခိၣ်ဖိခွါ, ဖါတၢ်လီၤအညၣ်လံၣ်အခိၣ်သၣ်ဃံဘိကတဲာ်ညါမုၢ်, အမ့ၢ်အီၤသကိးမုၣ်, အံၤအံၤ မ့ၢ်ကန့ၣ် အဆွဲၣ်တဘ့ၣ်န့ၣ် မ့ၢ်ဆွဲၣ်ကလဲၣ်, ဆွဲၣ်မနုၤဒုလဲၣ်, လီၤပျံၤရၤလံ. သကိးမုၣ်ဧၢ, ကိးညါဒံး ပမိၢ်ပၢ်တအိၣ်ဖျဲၣ်လီၤဘၣ်, ပၢ်ဒီးဆွဲၣ်ကန့ၣ်ဘၣ်န့ၣ် ဘၣ်သးခုလံ, ဒီးနီၤ အမ့ၢ်ဒီးနီၤ, ယဲဒၣ်ဒီးယကျၢၤသးညါ. မ့မ့ၢ်လၢနီၢ်နီၢ်ဆွဲၣ်အီၤဒုန့ၣ်နီၤ, စးထီၣ်ဖဲန့ၣ် အဝဲတမၤဃုာ်လၢသကိးလၢၤနီတဂၤလၢၤဘၣ်, အကစၢ်အိၣ်ဂ့ၤတဂၤနီၤ, တဟးထီၣ်လၢတၢ်ချၢကကျီလၢၤက့ဘၣ်. နီၢ်နီၢ်ဆွဲၣ်တဂၤနီၤ, ဘၣ်ပှဲၤဝဲဒၣ်ဒီးတၢ်သူၣ်အုးသးအုး, တၢ်မဲာ်မုာ်နါစၢသ့ၣ်အီၤဒီးတအိၣ်လၢၤဘၣ်, လၢတၢ်အိၣ်မူပူၤန့ၣ် တၢ်သူၣ်ခုသးခုအီၤဒီးတအိၣ်လၢၤဘၣ်. အတၢ်အိၣ်မူပူၤန့ၣ် ပှဲၤဝဲဒၣ်ဒီး တၢ်သူၣ်ဖှီၣ်သးဖှီၣ် တၢ်သူၣ်ဘၣ်ဒိသးဘၣ်ဒိ, ဒီးတၢ်မဲာ်ထံမဲာ်နိလီၤနီၤ. ဘၣ်မနုၤဃိလဲၣ် အကစီၣ်န့ၣ် ဟူထီၣ်သၣ်လီၤလၢ နီၢ်နီၢ်ဆွဲၣ်, နီၢ်နီၢ်ဆွဲၣ်န့ၣ် အတ့ၢ်ဒၣ်ကၢ်သိးဆွဲၣ်လီၤမးနီၤ, အမံၤဒီးကစၢ်န့ၣ် ပာ်ကြၢးလိာ်သးညါ, တုၤဒၣ်လဲာ်လၢပှၤပိာ်ခွါ မံဃုာ်ဒီးအီၤတနၤဘျီဒုန့ၣ် ပှၤပိာ်ခွါစံၣ်ဖျိး, ပှၤပိာ်ခွါစံၣ်ဖျိးဘျီဒုန့ၣ် နသုဆိကမိၣ်ပၠးဝဲသုယၤဒီးနီၤ, ပိာ်မုၣ်ကန့ၣ်ဒု, ယဖိဧၢ, နဘၣ်လဲၤမၤဘူးနီၢ်ကဲတဂ့ၤနီၤ, နနာ်အံၤသ့ၣ်န့ၣ် နကကဲထီၣ်ခွါကမဲနနၢ်ဟူဧါ. ပှၤတဲပှၤဒံပှၤဖိကန့ၣ်နီၤ, လၢဝဲတဂၤနာ်က့ၤသ့ၣ်န့ၣ်, နနာ်က့ၤသ့ၣ်န့ၣ်နီၤ, လၢညါခါန့ၣ် နလဲၤဟးလၢတၢ်ပိာ်မုၣ်တဘ့ၣ် ဆွဲၣ်တဘ့ၣ်န့ၣ် အိၣ်မုာ်မးတမ့ၢ်ဧါ, တဘၣ်လဲၤလၢနီၢ်ကဲလၢၤတဂ့ၤနီၤ, အခါအံၤန့ၣ် ပှၤတဲပှၤဒံပှၤဖိမးနီၤ, ပှၤဖိနီၢ်ပျဲၢ်ခွါသ့ၣ်နၤသ့ၣ်တဖၣ်န့ၣ်မးနီၤ, နသိၣ်ယဖိ ယၤသိၣ်ယဖိယါဒီးနီၤ, ပှၤတအဲၣ်လၢလဲၤနီၤပိလဲၤဟးလၢ လဲၤမၤဃုာ်ဘၣ်ယါဒီးနီၤ, လဲၤမၤဘၣ်ထွဲဘၣ်ဃးလိာ်သးတဂ့ၤယါဒီး ပှၤနီၤ, စးထီၣ်ဖဲန့ၣ် နီၢ်နီၢ်ဆွဲၣ်မံၤဟးဂီၤလံ, ကဲထီၣ်ပၠးဒီးမုၣ်ကမဲ, အိၣ်ယံာ်ထီၣ်ယံာ်ထီၣ်ယံာ်ထီၣ်ဘျီဒုန့ၣ် တဲဝဲဒၣ် တၢ်လၢပှၤဂ့ၢ်ပှၤကျိၤနၤအံၤသ့ၣ်န့ၣ် တၢ်ပှၤတဲအီၤကမုာ်အဆူၣ်ကတၢၢ် တနွံဧါ ခံနွံဧါ တလါဖဲပၢ်န့ၣ်လီၤအသးနီၤ, ပှၤမ့ၢ်ပတြၢၤနၤနၤအံၤသ့ၣ်န့ၣ် ပှၤပတြၢၤနၤကကဲကမုာ်ကတၢၢ် အဆူၣ်ကတၢၢ် ကဘၣ်တနွံဧါ ခံနွံဧါ တလါ ထဲထဲန့ၣ်က့လီၤယါဒီးနီၤ, တၢ်ပှၤတဲအီၤနဂ့ၢ်နၤအံၤသ့ၣ်န့ၣ် တမ့ၢ်လၢအန့ၢ်ဘၣ်လါလဲနီၤ, ဒီးပှၤပတြၢၤနၤနၤအံၤသ့ၣ်န့ၣ် ပှၤပတြၢၤတၢ်သ့ၣ်တဖၣ်န့ၣ် တမ့ၢ်လၢအန့ၢ်အီၤဘၣ်လါလဲက့မ့ၢ်ဧါနီၤ, အဃိသတးန့ၣ် ပတြၢၤဝဲဒၣ်ကကဲဆူၣ်ကတၢၢ်တနွံခံနွံတလါနီၤ, ဒုၣ်ဒွဲၣ်ဝဲဒၣ် ကကဲအဆူၣ်ကတၢၢ်တနွံခံနွံတလါလီၤက့မးနီၤ. တုၤလၢယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ တဲဝဲဒၣ်နီၢ်နီၢ်ဆွဲၣ်အတၢ်ဂ့ၢ်အတၢ်ကျိၤသ့ၣ်တဖၣ်အံၤ ခုၣ်လီၤကဘၣ်လီၤကွံာ်ဝဲဒၣ်ဒီး ခီပညီန့ၣ် ပှၤဒူဖိသဝီဖိသ့ၣ်တဖၣ် သးပ့ၤနီၣ်ကွံာ်တၢ်ဂ့ၢ်သ့ၣ်တဖၣ်အံၤ ကယီကယီလံနီၤ. ဘၣ်ဆၣ်သနာ်က့ တၢ်လၢနီၢ်နီၢ်ဆွဲၣ်န့ၣ်နီၤ တမ့ၢ်လၢပှၤဖှီၣ်ဖိ ပှၤတၢ်တအိၣ်တယၢၤဘၣ်တမ့ၢ်က့ဘၣ်. ဘၣ်ဆၣ်သနာ်က့ တမ့ၢ်လၢကဲဒိၣ်ထလၢအိၣ်ဒီးကသ့ၣ်ကဆီသ့ၣ်တမ့ၢ်က့ဘၣ်. မၤသ့အီၣ်အိၣ်တဂၤက့လီၤ. အိၣ်ဒီးစ့ အိၣ်ဒီးကျီၢ်ပနၢ် အိၣ်ဒီးလ့ၣ် အိၣ်ဒီးဃုာ် တၢ်အိၣ်ဆိက့လီၤယၤဒီးနီၤ. တဲဝဲဒၣ်တုၤလၢတၢ်ဆၢကတီၢ်ယံာ်ထီၣ်ယံာ်ထီၣ်ဘျီဒုန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ပှၤတဲလီၤစှၤလီၤစှၤဘျီဒုန့ၣ် အံသၣ်လီၤဘျါလီၤဘျါဘျီဒုန့ၣ် ပှၤသးပ့ၤနီၣ်ကွံာ်ယၤဒီးနီၤ. ကဲ မ့ၢ်ကန့ၣ် ပကလဲၤကဒါအံၤလၢ တံတံညၣ်လံၣ်အိၣ်တကပၤသၢနီၤ. တံတံညၣ်လံၣ်ဟီဒုန့ၣ် အိၣ်လၢသဝီခံလီၤတကပၤ ဖဲန့ၣ်အခါဒု ပှၤကိးလၢကၠီကၠီညၣ်လံၣ်ယၤဒီး ကၠီကၠီညၣ်လံၣ်န့ၣ် အမံၤညၣ်လံၣ်လီၤ. တမ့ၢ်လၢတၢ်တ့ၤအညၣ်လံၣ်တဂၤန့ၣ်တမ့ၢ်ဘၣ်မးနီၤ. တၢ်တဂၤအံၤဒု အမံၤလၢကၠီကၠီညၣ်လံၣ်လီၤနီၤ. ကၠီကၠီညၣ်လံၣ်နၤအံၤသ့ၣ်န့ၣ် တဲဝဲဒၣ်ဒိၣ်ပိာ်ခွါညၣ်နီၢ်ကဲဝဲလဲၣ်နီၤ. မ့ၢ်ဘၣ်တဲလၢ ပှၤဒူသဝီဖိတဲဝဲဒၣ်ဒီး ပှၤသူၣ်ဘီၣ်သးစၢ်လၢညါတဲဝဲဒၣ်ဒီး ပှၤသူၣ်က့သးပှၢ်သ့ၣ်တဲဝဲဒၣ်ဒီး ပှၤကၠီကၠီညၣ်လံၣ်နၤအံၤသ့ၣ်န့ၣ် ဒိၣ်ဒၣ်တညးပနၢ်လံၣ်က့ဘၣ်နီၤ. ပှၤဒိၣ်ပိာ်ခွါဘၣ်ဒုဘၣ်ဒ့ မ့ၢ်ဘျီဒုန့ၣ်နီၤ ပှၤပမ့ၢ်ဘၣ်တဲလၢစိၤဆၢကတီၢ်ခါအံၤဒု ပှၤတဲဒၣ် six pack ဟီနီၤ. ဟၢဖၢလိာ်ဒု အညၣ်အိၣ်တလိၣ်တလိၣ်တလိၣ်ယၤဒီး တလီၤဂာ်ဒ်သိးဒီး ခိရံယါမ့ၢ်သး အဖံးအညၣ်တဒူၣ်န့ၣ်ဘၣ်နီၤ. ထံကီၢ်န့ၣ် ညၣ်မၤသးတသူတဝါ နကွၢ်လၢအစုလိၤထံကီၢ်န့ၣ် အထူၣ်ပျၢ်ဆဲးထီၣ်သး အခီၣ်ဒုၣ်သၣ်သ့ၣ်ထူၣ်ပျၢ်ဆဲးထီၣ်သးမးနီၤ. ဘျီဒုန့ၣ် သးနါပှၢ်စုဒုၣ်သ့ၣ်တီၤထါယၤဒီးနီၤ လီၤဂာ်ဒ်သိးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကထံၣ်တမှံအီၤကသ့အဂီၢ်န့ၣ် ဒ်သိးဒီး Bruce Lee သ့ၣ်မနုၤသ့ၣ်ယၤဒီးနီၤ မၤသးဘဲဘဲဖိလၢအဖံးညၣ်အိၣ်တလိၣ်တလိၣ်ယၤန့ၣ်ယၤဒီးနီၤ. ပှၤဒိၣ်ပိာ်ခွါဒီးဟါယဲမးနီၤ ဒိၣ်တၢ်ဘၣ်ပိာ်ခွါယဲနၤ ဘၣ်ဒုဘၣ်ဒ့ယဲ တဲဝဲဒၣ် ကၠီကၠီညၣ်လံၣ်န့ၣ်န့ၣ် မ့ၢ်မၤတၢ်မၤန့ၣ် မၤတပှၢ်လီၤနီၤ. ပှၤဝဲဒုးပှၤဖးခုညါနီၤ ကၠီကၠီညၣ်လံၣ်တဂၤအံၤ ဝၢ်လီၤလၢစ့ပူၤန့ၣ် စ့ခိးပှဲၤဘ့ၣ်လဲၣ်န့ၣ် ကၠီကၠီညၣ်လံၣ်ထဲတဂၤလီၤ. စ့ခိးပှဲၤဘ့ၣ်လဲၣ်လဲၣ်ထဲလဲၣ်ကွၢ်တလၢမဲာ်န့ၣ် ကၠီကၠီညၣ်လံၣ်ဖှံဘုတဂၤလီၤ. ကၠီကၠီညၣ်လံၣ်ကိးဘုတဂၤလီၤ. ကၠီကၠီညၣ်လံၣ်မၤတဂၤလီၤ. စ့ဒီတဘ့ၣ်စ့ဖးလဲၢ်ဖးကွၢ်န့ၣ် ကၠီကၠီညၣ်လံၣ်န့ၣ် တဲဝဲဒၣ် မ့ၢ်ပှၤတဂၤလၢအတၢ်တအိၣ်တယၢၤဘၣ်. အိၣ်ဝဲဒၣ်ဒီးအမိၢ်သးပှၢ်တဂၤ ကွၢ်ထွဲမိၢ်သးပှၢ်န့ၣ်နီၤ လုၢ်ဒုးအီၣ်ဒုးအီဝဲဒၣ်မိၢ်သးပှၢ်န့ၣ် တၢ်လၢကၠီကၠီညၣ်လံၣ်န့ၣ် တဲဝဲဒၣ် မ့ၢ်ဖိလၢအနၢ်လိၤတဂၤလီၤ. ကၠီကၠီညၣ်လံၣ်န့ၣ်နီၤ အဖှီၣ်အတၢ်တအိၣ်တယၢၤဘၣ် ဘၣ်ဆၣ်သနာ်က့န့ၣ် ပှၤအံၤနီၤ မ့မ့ၢ်မုၣ်ကနီၤဒီး ဝၤတရံးကၠီကၠီညၣ်လံၣ်အခိၣ်အဃၢၤလီၤနၤဧၢ. မုၣ်ကနီၤညါန့ၣ် အါတအါန့ၣ်နီၤ တၢ်ပျးခံတၢ်ဟဲနီၤပိာ်အီၤ တၢ်ကဲအီၤတၢ်ဒါလီၤန့ၢ်အီၤကျဲန့ၣ် ဘၣ်တရံးလီၤတဲာ်ဝံၤလၢထဲကူကတၢၢ်လိၤနီၢ်ဆါဒံးနီၤ တမီၢ်န့ၣ်ညါက့နီၤ ကၠီကၠီညၣ်လံၣ်နၤဂ့ၤသ့ၣ်န့ၣ် ဘၣ်မနုၤဃိလၢမုၣ်ကနီၤသ့ၣ် ကၠီကၠီညၣ်လံၣ်လဲၣ် ဘၣ်မနုၤဃိလၢမုၣ်ကနီၤသ့ၣ်တဖၣ် အဲၣ်ဒိးဒိးန့ၢ်ဘၣ်ကၠီကၠီညၣ်လံၣ်လဲၣ်န့ၣ်နီၤ ကၠီကၠီညၣ်လံၣ်န့ၣ် အမၤတၢ်မၤန့ၣ်လီၤလီၤ ပှၤပိာ်ခွါအဂၤ 10 20 ညါ အီၤတဂၤလီၤန့ၣ် အဝဲမၤတၢ်မၤန့ၣ်နီၤ လီၤလီၤပှၤပိာ်ခွါအဂၤ 10 20 ညါဘျီဒီး ပှၤမုၣ်ကနီၤတစဲးဘၣ်အိၣ်ကသ့ဝဲလဲၣ်နီၤ ပှၤမိၢ်ပှၤပၢ်တစဲးဘၣ်အိၣ်ကသ့ဝဲလဲၣ်. ပှၤအဲၣ်ဒိးလၢ ကၠီကၠီညၣ်လံၣ်န့ၣ် ကဲထီၣ်ပှၤမၤ ကဲထီၣ်ပှၤဖိမုၣ်အဝၤ ပှၤအဲၣ်ဒိးထိမျိုးဒီဒူၣ်ယၤဒီးနီၤ မ့ၢ်ဘၣ်တဲန့ၣ် နၤနအဲၣ်ဒိးကိးမၤကၠီကၠီညၣ်လံၣ် ယၤယအဲၣ်ဒိးကိးမၤကၠီကၠီညၣ်လံၣ် ယအဲၣ်ဒိးကိးဖိကၠီကၠီညၣ်လံၣ် လၢဝဲတဂၤအဲၣ်ဒိးကိးဖိကၠီကၠီညၣ်လံၣ် မုၣ်ကနီၤဖိသ့ၣ်တဖၣ်န့ၣ် နၤအံၤသ့ၣ်န့ၣ်နီၤ အမိၢ်ပၢ်သိၣ်အီၤလၢ သုမ့ၢ်ဟံးဝၤန့ၣ် ဟံးကၠီကၠီကၠီညၣ်လံၣ်သ့ၣ်တဖၣ်န့ၣ်န့ၣ် နကွၢ်တထံၣ်အီၤ စ့ကွၢ်တလၢမဲာ်သ့ၣ်တဖၣ်န့ၣ် ထဲလီၤတဂၤလီၤ ဘှံးလီၤဘုဖိတဂၤလီၤ ဖှံလီၤဘုဖိတဂၤလီၤ သူၣ်လီၤဘုအီၤဒီးတဂၤလီၤ ကိးတဂၤလီၤ ဝံၤချ့မ့ၢ်ဒံးပှၤပိာ်ခွါအဂၤ 20 မၤတၢ်ဒံးတမ့ၢ်ဧါ. နသုမ့ၢ်ဟံးနသုဖိနသုဝၤန့ၣ် ဟံးကၠီကၠီကၠီညၣ်လံၣ်န့ၣ် ပှၤန့ၣ် မိၢ်ပၢ်သ့ၣ်ခးလီၤဝံၤတၢ်ကလုၢ်မ့ၢ်နီၤ ဟ့ၣ်ကူၣ်ပၠးအဖိမုၣ်ကန့ၣ်န့ၣ်လီၤနီၤ. မ့မ့ၢ်လၢအဖိမုၣ်သ့ၣ်နၤအံၤသ့ၣ်န့ၣ် ပကဘၣ်တဲလၢအမိၢ်အပၢ်တဟ့ၣ်ကူၣ်အီၤဘၣ်ခါလံနီၤ ကွၢ်ဂ့ၤပာ်စၢၤ ကွၢ်ဂ့ၤခူသူၣ်ပာ်စၢၤ ကၠီကၠီညၣ်လံၣ်န့ၣ်မ့ၢ်နီၤ. ပှၤကၠီကၠီညၣ်လံၣ်ဒုး ကုၢ်တပှၢ်နၤနီၤ, ဒီးတၢ်စူၤဒီးတၢ်ယီၤဒီးတၢ်ဂၢၢ်ဒီးတၢ်ချံၣ်န့ၣ် အိၣ်ဘှံးအိၣ်သါတချုးဘၣ်နၤ, မ့ၢ်ပှၤတဂၤလၢဂံၢ်ဘါဖးဂ့ၤညါက့နီၤ. အဃိသတးဒီး မ့မ့ၢ်လၢသဝီခံလီၤတကပၤအီၤဒုန့ၣ် ကၠီကၠီညၣ်လံၣ်မး, ကၠီကၠီညၣ်လံၣ်လီၤယၤဒီး တဲဝဲဒၣ်သဝီခိၣ်ထီၣ်ဒီးသဝီခံလီၤန့ၣ် ဖဲတၢ်ဘၢၣ်စၢၤန့ၣ်န့ၣ် အိၣ်ဝဲဒၣ်ဒီးထံကျိတဘိ, လၢထံကျိတဘိလၢအံၤတကပၤန့ၣ် အိၣ်ဝဲဒၣ်ဒီးစံာ်ပျီကွၢ်တလၢမဲာ်ဖးလဲၢ်ဖးကွၢ်, ထံကျိလၢဝၢ်လၢာ်န့ၣ်တကပၤအီၤဒုန့ၣ် အိၣ်ဝဲဒၣ်ဒီးစံာ်ပျီဖးလဲၢ်ဖးကွၢ်ဘၣ်ကွၢ်တလၢမဲာ်မ့ၢ်နီၤ. နမ့ၢ်ကလဲၤလၢသဝီခံလီၤန့ၣ်န့ၣ် နကဘၣ်လဲၤခီဝဲဒၣ်စံာ်ပျီ, မ့ၢ်အံၤဘျီဒုန့ၣ် နကဘၣ်ခီဒီးထံဖိကျိတဘိန့ၣ်, မ့ၢ်အံၤဘျီဒုန့ၣ် နကဘၣ်ခီဒီးထံကျိဖိဝၢ်တပၤစံာ်ပျီမ့ၢ်ဝံၤမး နကလဲၤတုၤလၢသဝီခံလီၤလီၤနီၤ. နအိၣ်လၢသဝီခံလီၤ နမ့ၢ်ကလဲၤဘၣ်သးလၢသဝီခိၣ်ထီၣ်န့ၣ် နကဘၣ်လဲၤခီစံာ်ပျီ, မ့ၢ်အံၤဘျီနကဘၣ်လဲၤခီထံကျိ, နဘၣ်လဲၤခီတိၤဖဲန့ၣ် ဝၣ်တိၤဖိတဘိက့နီၤ ယၤဒီးနီၤ ထံဘီကျိဖိလီၤ, တမ့ၢ်ထံကျိဖးဒိၣ်ဘၣ်. လဲၤခီထံဘီကျိဖိတဘိန့ၣ်ဝံၤဘျီဒုန့ၣ် နကဘၣ်ခီဒီးစံာ်ပျီမးဒီး နကလဲၤတုၤလၢသဝီအခိၣ်ထီၣ်န့ၣ်လီၤနီၤ. အဃိသတးဒီး သဝီခိၣ်ထီၣ်ဒီးသဝီခံလီၤန့ၣ် တၢ်ဂ့ၢ်အရ့ဒိၣ်မ့ၢ်တအိၣ်ဘၣ်န့ၣ်န့ၣ် အဝဲသ့ၣ် တလဲၤကြီကြီဘၣ်ယၤဒီးနီၤ. ခီပညီန့ၣ် နဘၣ်လဲၤတၢ်ဘၢၣ်စၢၤန့ၣ် ကအိၣ်လၢမံးနံး 30 40 ညါက့, အဝဲန့ၣ်သဝီခိၣ်ထီၣ်ဒီးသဝီခံလီၤဒၣ်လီၤနီၤ. ဘၣ်ဆၣ်သနာ်က့ မ့မ့ၢ်လၢပှၤဒူဖိသဝီဖိသ့ၣ်တဖၣ်အဂီၢ်ဟီဒုန့ၣ် တၢ်ဘၢၣ်စၢၤဝဲန့ၣ် ပှၤပာ်ဒ်သိးဒီးအီၣ်မ့ၤအီထံမုၢ်ဆ့ၣ်ဂီၤဟါလီၤယၤဒီးနီၤ. ပှၤတပာ်လၢတၢ်ယံၤတၢ်ယီၤနီတမံၤဘၣ်. မ့မ့ၢ်လၢနီၢ်နီၢ်ဆွဲၣ်အိၣ်တကပၤအီၤဒုန့ၣ် တဲဝဲဒၣ် ခီဖျိလၢနီၢ်နီၢ်ဆွဲၣ်မံၤဟူသၣ်ထီၣ်သၣ်လီၤယါန့ၣ်ဘျီဒုန့ၣ် ပှၤတပျဲပှၤဒံၣ်ပှၤဖိလဲၤတူၢ်ငါလၢအစ့ပူၤလၢၤဘၣ်. ပှၤတပျဲပှၤဖိပှၤဝၤလဲၤတူၢ်ငါလၢအစ့ပူၤလၢၤဘၣ်နီၤ. နသုသ့ၣ်ညါလီၤတမ့ၢ်ဧါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ. ပှၤလၢညါန့ၣ် အတၢ်ဒုၣ်တၢ်ထုသ့ၣ်နၤသ့ၣ်အိၣ်အါမးန့ၣ်ဧါနီၤ. ပှၤမံၤမ့ၢ်ဟးဂီၤလံ, တၢ်နီၢ်နီၢ်ဆွဲၣ်အီၤဒုန့ၣ် အမံၤဟးဂီၤတၢ်တခါအံၤလီၤမဲာ်ဆှးက့နီၤ. မ့ၢ်ဘၣ်သ့ၣ်သ့ၣ်ပှၤလၢအသူၣ်တကိၤအသးတကိၤဘၣ်, ပှၤလၢပာ်သးမ့ၢ်တဘၣ်ဘၣ်ဒု ဘၣ်သ့ၣ်ကစၢၢ်သံလီၤသးကြီသ့နီၤ. ကၠိဆၢကတီၢ်ဖဲန့ၣ်အခါန့ၣ်နီၤ. ဘၣ်ဆၣ်သနာ်က့မ့ၢ်ဘၣ်တဲန့ၣ် နီၢ်နီၢ်ဆွဲၣ်န့ၣ် အကစၢ်ဂုာ်ကျဲးစၢးပာ်သးဖးသ့ၣ်ညါလံ. ခီဖျိလၢပှၤဟဲတူၢ်ငါလၢအစ့ပူၤတအိၣ်လၢၤဘၣ်နီၤ, ပှၤကဟဲမၤတၢ်လၢအစ့ပူၤတအိၣ်လၢၤဘၣ်အဃိသတးဒီး စးထီၣ်ဖဲန့ၣ် နီၢ်နီၢ်ဆွဲၣ် ဒီးအမိၢ်ပၢ်သ့ၣ်န့ၣ် ဘၣ်ဟးဃုငါက့ၤပှၤလၢအဃၣ်ဃၢၤယါဒီးနီၤ, ပှၤလၢကဟဲမၤစ့, ပှၤလၢကဟဲ ပကတဲယါလဲၣ် ဖဲန့ၣ် ပှၤငါအီၤဒု ပှၤငါပိာ်ပၠးဒီတနံၣ်လၢာ်မးနီၤ, န့ၣ် ဟဲတူၢ်ငါယါဒီး ဟဲတူၢ်ငါဟဲအိၣ်ဒီးသထ့ဖဲန့ၣ် ဟဲမၤန့ၢ်သထ့စ့ သ့ၣ်ခိၣ်စ့ ဒီတနံၣ်ကျၢၤတုၤလၢဘုဟးထီၣ်န့ၣ် အဝဲသ့ၣ်ငါဝဲဒၣ် ပတီၢ်တုၤလၢဘုဟးထီၣ်န့ၢ်ကျိၣ်န့ၢ်စ့စ့ပီၣ်ထီၣ်ယါဒီး အဝဲသ့ၣ်ဟးဃုငါ ပှၤကညီလၢသဝီခိၣ်ထီၣ်တကပၤဒု တန့ၢ်နီတဂၤလၢၤဘၣ်. သးပ့ၤနီၣ်တဲဒံး ကၠီကၠီညၣ်လံၣ် အတၢ်ဂံၢ်ဆူၣ်ဘါဆူၣ်အိၣ်တခါဒံးနီၤ, တဲဝဲဒၣ်ကၠီကၠီညၣ်လံၣ်န့ၣ် အကိးဘုဝံၤဘျီဒုန့ၣ် ပှၤဘၣ်ယီၤဖှိၣ်ဘုမ့ၢ်ဧါနီၤ. ပှၤဝဲဒၣ်ပှၤယီၤဖှိၣ်ဘုန့ၣ်နီၤ ကလိၣ်လိၣ်ကဝံၤန့ၣ် ပှၤဘၣ်ယီၤဖှိၣ်ညါခံသီသၢသီမးနီၤ. မ့မ့ၢ်လၢကၠီကၠီညၣ်လံၣ်န့ၣ် တဲဝဲဒၣ် အယီၤဖှိၣ်ဘုန့ၣ် ယီၤတုၤလၢမုၢ်နၤခီ မုၢ်နၤတၢ်ခံး လါကပီၤလီၤသ့ၣ်ယီၤတ့ၢ်တ့ၢ်လီၤ. ကၠီကၠီညၣ်လံၣ်န့ၣ် တဲဝဲဒၣ်အဝဲယီၤဘုန့ၣ်မးနီၤ, ယီၤဝဲဒၣ်လၢနီၣ်တုၢ်လိၤန့ၣ်န့ၣ် တပၤန့ၣ်န့ၣ် ဒီတၢ်ဂ့ၢ်ဒ်အီၤန့ၣ် ဘုန့ၣ် အိၣ်ညီကဒိၣ် 10 20 မးနီၤ. အမဲာ်ညါတကပၤန့ၣ် အလီၢ်ခံတကပၤအီၤဒီး ဘုန့ၣ် ဆဲးထီၣ်ဃာ်ဝဲဒၣ်လၢအနီၣ်ယီၤလိၤန့ၣ် အိၣ်ညီအကဒိၣ် 10 20, အနီၣ်ယီၤတဘိန့ၣ် တဖုဘၣ်နီၤ. ဘျီဒုန့ၣ် ဘုနၤအံၤသ့ၣ်န့ၣ် ကၢကဒိၣ်ထီၣ်ဃာ်ဝဲန့ၣ် တကဒိၣ်တကဒိၣ်လၢဘၣ်တဖီဃုညါနီၤ, တမ့ၢ်လၢတကဒိၣ်တစဲးဖိ တကဒိၣ်တစဲးဖိတမ့ၢ်ဘၣ်. ထဲတကဒိၣ်တစဲးဖိမးန့ၣ် နမ့ၢ်ဘၣ်ယီၤထီၣ်နီတပၤ သၢကဒိၣ်လွံၢ်ကဒိၣ်န့ၣ် နဘၣ်ယီၤပှၤတဃဲးလံနီၤ. မ့မ့ၢ်ကၠီကၠီညၣ်လံၣ်ဒု တကပၤန့ၣ် ပာ်လီၤအကဒိၣ် 20, အလီၢ်ခံန့ၣ် အကဒိၣ် 20 နီၤ, ဘုကဒိၣ်န့ၣ် တကးဒံးဘၣ်န့ၣ် တဲဝဲဒၣ် ကၠီကၠီညၣ်လံၣ်န့ၣ်နီၤ, မ့မ့ၢ်လၢမုၢ်နၤခီဆၢကတီၢ်န့ၣ် အဝဲယီၤဘုကဒိၣ်န့ၣ် အမဲာ်ညါအလီၢ်ခံက့ၤ, မ့ၢ်ဘျီဒုန့ၣ်နီၤ, လၢတၢ်မဲာ်ညါတၢ်ခၢၣ်သးန့ၣ်န့ၣ် အဝဲယီၤဒံးဘုကဒိၣ်တခါဒံးက့ၤနၤ. ဘုကဒိၣ်န့ၣ်ဖဲန့ၣ် တီၣ်ထီၣ်ဝဲဒၣ်လၢလွံၢ်ကဒိၣ်ယဲၢ်ကဒိၣ်ညါ ဖဲအမဲာ်ညါတီတီန့ၣ်မးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, နသုတယာ်ပၠးဝဲသ့, အဖံဘၣ်ခိၣ်လိၤန့ၣ်နီၤ, အနီၣ်ယီၤဘိလိၤန့ၣ် အမဲာ်ညါန့ၣ် အကဒိၣ် 20, အလီၢ်ခံန့ၣ် ကဒိၣ် 20, ဘျီဒုန့ၣ် ဖဲအဒ့ဆၢလာ်န့ၣ်မ့ၢ်နီၤ, ဖဲအဒ့ဆၢလာ်န့ၣ်န့ၣ် အဝဲတီၣ်ထီၣ်ဃာ်ဝဲဒၣ်ဘုကဒိၣ် လွံၢ်ကဒိၣ် ယဲၢ်ကဒိၣ်က့မ့ၢ်နီၤ. ကၠီညၣ်လံၣ်တဂၤအံၤနီၤ တမီၣ်န့ၣ်ညါနီၤ, ယီၤဘုကဒိၣ်အဃိသတးန့ၣ် အဝဲယီၤဝဲဒၣ်ချ့ဝဲယၤနီၤ, ဘုလၢာ်ချ့ဝဲယၤနီၤ, တဂၤန့ၣ် န့ၢ်လၢ 20, 40 ဒီးယဲၢ်ကဒိၣ်သ့ၣ်ညါမ့ၢ်နီၤ, တခီတခီန့ၣ်မ့ၢ် အဝဲမ့ၢ်ယီၤဘုန့ၣ်မ့ၢ်နီၤ. ပမ့ၢ်ဘၣ်တဲန့ၣ်နီၤ, လၢသဝီပူၤ နီၢ်ပျဲၢ်မုၣ်ဖိတဂၤယါဒီးနီၤ, တုၤလၢအမိၢ်ပၢ်ဘၣ်သးဒီး ကၠီကၠီညၣ်လံၣ်သပှၢ်ကတၢၢ်လီၤဒုန့ၣ်နီၤ, လဲၤဒါလီၤန့ၢ်အကျဲနီၤ, လဲၤ ပကတဲယလဲၣ် ကၢ်သိးဒီးထံကျိကယွၤလီၤအဂီၢ်န့ၣ် ခူၣ်န့ၢ်ဝဲဒၣ်ထံကျိဘျီဒုဒီးလၢန့ၣ် ကၠီကၠီညၣ်လံၣ်နၤအံၤသ့ၣ်န့ၣ် ဒီးသွံၣ်ထံဖံးညၣ်လီၤတမ့ၢ်ဧါနီၤ. အဃိသတးဒီး ကၠီကၠီညၣ်လံၣ်နၤအံၤသ့ၣ် တမ့ၢ်အီၣ်သဲးသးလိၤဧါ တမ့ၢ်ဧါ. နဟဲဒိးကအဲၣ်အီၤ နဟဲဒါလီၤန့ၢ်အီၤကျဲကၢ်န့ၣ်ဒုး ကၠီကၠီညၣ်လံၣ် အီၣ်ဝဲသုနီၤ, နသ့လီၤတၢ်ညၣ်လၢဘီသိၣ်ကိာ်ပူၤဒုး ဘီသိၣ်တအီၣ်ဘၣ်ဒုး အိၣ်ကသ့ဝဲလဲၣ်မ့ၢ်ဧါ. စးထီၣ်ဖဲန့ၣ်နီၤ ကၠီကၠီညၣ်လံၣ်ထီၣ်ပှၢ်လံနၤဧၢ. ပှၢ်ဖဲဖဲန့ၣ် တုၤလၢပှၤန့ၢ်ဘၣ်ကၠီကၠီညၣ်လံၣ်တဂၤဘျီဒုန့ၣ်နီၤ မုၣ်ကနီၤလၢ သဝီခံလီၤတကပၤန့ၣ် ခးမတ့ၢ်စုယါဒီးနီၤ, အံၤအံၤ တၢ်ပိာ်မုၣ်တဘ့ၣ်န့ၣ်ယါတဲဒၣ်, လဲၤဆီကလဲာ်အီၤ လဲၤဒါလီၤန့ၢ်အကျဲ လဲၤဟံးန့ၢ်ဆူၣ်ဝဲဒၣ်ဒီးကၠီကၠီညၣ်လံၣ်တဂၤန့ၣ် တုၤလၢနဟံးန့ၢ်ဆူၣ်နလဲၤတဘၢဘၢန့ၣ်ဘျီဒုန့ၣ် ပိာ်ခွါတဟံးနၤဘၣ် အိၣ်ကသ့ဧါ မနုၤဒ်လဲၣ်မ့ၢ်နီၤ. ပှၢ်တဲအီၣ်လိာ်သးဂ့ၢ်နၤဧၢနီၤ ပိာ်မုၣ်သ့ၣ်တဖၣ်န့ၣ်ဟီဒုန့ၣ် ဖဲန့ၣ်နီၤ ပှၤလၢတနၢ်လိၣ်ဘၣ်အီၤဒီးအိၣ်က့ယါဒီးနီၤ, န့ၢ်ဘၣ်ပိာ်မုၣ်လၢန့ၢ်ဘၣ်ဒီးကၠီကၠီညၣ်လံၣ်သ့ၣ်တဖၣ်န့ၣ် ဒီးပိာ်ခွါလၢတနၢ်လိၣ်ကၠီကၠီညၣ်လံၣ်ဘၣ်နၤအံၤသ့ၣ်အိၣ်ဒီဒူၣ်, ပိာ်ခွါသ့ၣ်တဖၣ်န့ၣ်ဟီဒုန့ၣ် တဲဝဲဒၣ် ပမ့ၢ်မၤဒ်န့ၣ်သ့ၣ်သ့က့ယါဒီးနီၤ, ပမ့ၢ်ဘၣ်သးယီၤက့ကၢ်န့ၣ် ပယီၤသ့ဝဲက့ဘုန့ၣ်, ပဘၣ်သးယီၤတပၤ 50 50 မးန့ၣ် ပယီၤန့ၢ်ဒံး, တၢ်မ့ၢ်သးလၢပပှဲၤဒၣ်န့ၣ် ပမၤလၢတၢ်ကူၣ်သ့ယါဒီးနီၤ, ပတသူအီၤပဂံၢ်ထဲထဲန့ၣ်ဘၣ်, ပသးမ့ၢ်ပှၢ်ထီၣ်န့ၣ် မ့ၢ်ပကဘၣ်ဒၢ ပကဘၣ်တူၢ်ဂ့ၤမနုၤဒ်နုၤဒ်လဲၣ်, တဲဝဲဒၣ်အမျိုးမျိုးကလုာ်ကလုာ်လီၤယါဒီးနီၤ, လၢပိာ်ခွါတပၤနၤအံၤသ့ၣ်န့ၣ် တနၢ်လိၣ်ကၠီကၠီညၣ်လံၣ်ဘၣ်သ့ၣ်အိၣ်ဒီဒူၣ်က့ယါဒီးနီၤ. ပမ့ၢ်ဘၣ်တဲန့ၣ် တုၤလၢအဝဲသ့ၣ်ထီၣ်ပှၢ်ဝံၤလီၤဒုန့ၣ်နီၤ မိၢ်ပၢ်သ့ၣ်သူၣ်ခုသးခုနံၤတိနံၤတဲယါဒီးနီၤ, ပှၢ်န့ၢ်ဘၣ်မၤလၢမၤတၢ်မၤဆူၣ်မးနီၤ. ကဲ တုၤလၢဖျီသးဝံၤကံၢ်စုဝံၤဘျီဒုန့ၣ်နီၤ အီၣ်မံအီၣ်သံဝံၤ ခဲလၢာ်ခဲဆ့လီၤဒုန့ၣ်နီၤ ထီၣ်ပှၢ်တတၢတနၤယါဒီး တတၢတနၤတထံၣ်ဃီန့ၣ်နီၤ လၢမုၢ်နၤခီဖီဖီမုၢ်တကွၢ်မုၢ်န့ၣ်နီၤ ဟ့ ပြုၢ်ကလါ မိၢ်ဧၢ ပြုၢ်ကလါ ဖိမုၣ်ပျံၤလံ ဖိမုၣ်ပျံၤလံ ဖိမုၣ်အိၣ်ဒီးအီၤတဘူၣ်လၢၤဘၣ် ဖိမုၣ်ပီဒီးအီၤတကဲလၢၤဘၣ် မိၢ်ဧၢ ပျံၤလံ ပျံၤလံ. ဖဲန့ၣ်ဟီဒုဒီး အမိၢ်ဟီဒုတဲ ဒီးဖိမုၣ်ဘၣ်မနုၤဒ်လဲၣ် ဘၣ်ကိးပသူကိးပတီၤညီတဘၢဘၢန့ၣ် ဖီဖီမုၢ်တကွၢ်မုၢ် နပျံၤဒီးမနုၤဒ်လဲၣ်. မိၢ်ဧၢ, ယပီဒီးကၠီကၠီညၣ်လံၣ်တဘူၣ်လၢၤဘၣ်, ယအဲၣ်တဘူၣ်လၢၤဘၣ်, ယအိၣ်ဃုာ်ဒီးအီၤတဘူၣ်လၢၤဘၣ် မိၢ်ဧၢ. ဒီးဘၣ်မနုၤဒ်လဲၣ် ဖိမုၣ်, နထီၣ်ပှၢ်ခါအံၤလီၤဒီး နကပာ်တ့ၢ်ပှၤဒံပှၤဖိကၢ်န့ၣ် ကသ့ဧါ, နမၤဟးဂီၤနမိၢ်နပၢ်မဲာ်တဂ့ၤနီၤ. ခီၣ်ထံးခါအီၤဒုန့ၣ် နကွၢ်ဂ့ၤ, နမ့ၢ်တန့ၢ်ဘၣ်ဘၣ် နကသံလီၤ ကၠီကၠီညၣ်လံၣ်မး ကၠီကၠီညၣ်လံၣ်လီၤတမ့ၢ်ဧါ. အခါအံၤဟီဒုန့ၣ် ကကၢ်လဲၣ်ဟီလဲၣ်. မိၢ်ဧၢ, မိၢ် ဖိမုၣ်နီၢ်မဲာ်ဆှး ဖိမုၣ်တဲတဘူၣ်ဘၣ်, တဲတဘူၣ်ဘၣ်တကၢ်လဲၣ်. မိၢ်မိၢ်ကစၢ်နၤ ဖိမုၣ် ကွၢ်မိၢ်မိၢ်မဲာ်မ့ၢ်ထံ ပိာ်မုၣ်ကဒဲကဒဲလီၤ. တဲအီၤဖိမုၣ် ဘၣ်မနုၤလဲၣ် မဲာ်ဆှးတဂ့ၤ. မ့ၢ်ကၢ်န့ၣ်မိၢ်, ဖိမုၣ်ကတဲလီၤနီၤ ကလီကလီနီၤမိၢ်နီၤ. တဲအီၤ ကကၢ်အံၤမိၢ်, တၢ်လီၢ်ဃၢၤ ယဝၤကၠီကၠီညၣ်လံၣ်န့ၣ်ယါ, အမံၤဒီးအကစၢ်န့ၣ် ဖးလဲၢ်လိာ်သးညါ ဖးကြၢးလိာ်သးညါမိၢ်ဧၢ. မနုၤဒ်လဲၣ်ဖိမုၣ်, အမံၤဒီးအကစၢ်လဲၢ်လိာ်သးမနုၤဒ်လဲၣ်. အမံၤဒီးအကစၢ်လဲၢ်လိာ်သးဝဲယါမိၢ်ဧၢ. အညၣ်လံၣ်တဘိန့ၣ်ယါ, ဘျၢၣ်ပသ့ဝဲဖိမုၣ်တထံၣ်န့ၣ်ယါ, အခိၣ်ကိၤတပှၢ်လီၤ, ကၢ်သိးဒီးညၣ်လံၣ်ဘျၢၣ်တပၢၤကပၤ, ဘျၢၣ်ကတံၤကပၤလီၤမိၢ်ဧၢ. ဆိၣ်ညါန့ၣ် ဆိၣ်တဘၢထးယ့လီၤမိၢ်ဧၢ. ယံာ်ယံာ် ဖိမုၣ် ဟၢဖၢသ့ၣ်နၤသ့ၣ်ကဖျိကဖျါခဲလၢာ်လီၤမိၢ်ဧၢ. ဖိမုၣ်မၤဘူးတဘူၣ်လၢၤဘၣ်, ဖိမုၣ်ပျံၤလံ. အဃိသတးန့ၣ် ဖိမုၣ်ဟးက့ၤစံၣ်လၢမိၢ်မိၢ်အိၣ်လီၤ. စးထီၣ်ဖဲန့ၣ်နီၤ, အဝဲဒၣ်ကၠီကၠီညၣ်လံၣ်နၤအံၤသ့ၣ်န့ၣ်, ကၠီကၠီညၣ်လံၣ်နၤအံၤသ့ၣ်န့ၣ် ကဲထီၣ်က့ၤခွါကမဲဘျီဒုဒီး မ့မ့ၢ်လၢ ပိာ်မုၣ်တကပၤနၤအံၤသ့ၣ်န့ၣ် ကဲထီၣ်က့ၤဝဲမုၣ်ကမဲန့ၣ်နီၤ, အပျံၤဟုၣ်ကၠီကၠီညၣ်လံၣ်လံ. စးထီၣ်ဖဲန့ၣ် ကၠီကၠီညၣ်လံၣ်နၤအံၤသ့ၣ်န့ၣ် ပှၤတၢပှၤသီၣ်ပှၤတဲယါဒီးနီၤ, ပ ပိာ်ခွါလၢတနၢ်လိၣ်ကၠီကၠီညၣ်လံၣ်သ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်န့ၣ် သုခီၣ်ထံးခါန့ၣ် သုဘၣ်သးန့ၢ်ဒီးကၠီကၠီညၣ်လံၣ်တမ့ၢ်ဧါန့ၣ် လဲၤသုန့ၣ် ကၠီကၠီညၣ်လံၣ်ကဲထီၣ်ခွါကမဲလံဒီး လဲၤသု လဲၤကၠါအဲၣ်သု လဲၤဒါလီၤချီၣ်သု လဲၤဒါလီၤန့ၢ်အီၤကျဲသု မ့ၢ်မိၢ်ပၢ်လဲၤဃ့န့ၢ်သုန့ၣ်သု ပှၤပိာ်ခွါလၢကွၢ် ကၠီကၠီညၣ်လံၣ် တနၢ်လိၣ်ကၠီကၠီညၣ်လံၣ်သ့ၣ်တဖၣ်န့ၣ်မ့ၢ်နီၤ တဲဆဲးအဲၣ်ဝဲဒၣ်ပိာ်မုၣ်လၢညါလၢ ပိာ်မုၣ်သ့ၣ်တဖၣ်လၢ အကွၢ်ဂ့ၤကၠီကၠီညၣ်လံၣ်လၢညါခါန့ၣ်မ့ၢ်နီၤ လဲၤကၠီန့ၢ်ကၠီကၠီညၣ်လံၣ်မ့ၤဟီဧါ မ့ၢ်လဲၤဒုးအီၣ်နီၢ်ကိအ့ၣ်ဧါ မ့ၢ်မ့ၤတိၢ်ပ့ၤဧါ လဲၤကၠီန့ၢ်ဝဲဒၣ်မ့ၤဧါ မနုၤဒုးကဒံကဒါယါဒီးနီၤ ပှၤတၢ်တဘျီန့ၣ်ဒုး မုၣ်ကနီၤနီတဂၤမး တကနၣ်ဃုာ်တဆးထီၣ်နၢ်လၢၤဘၣ်နၤဧၢ မ့မ့ၢ်ကၠီကၠီညၣ်လံၣ်ဒုး ပျံၤလံယါဒီးနီၤ အဝဲသ့ၣ်တဲလိာ်သးလၢ ကိးညါဒံးနီၤ သကိးမုၣ်ဧၢ, ကိးညါဒံး ယတန့ၢ်ဘၣ်ဒီးကၠီကၠီညၣ်လံၣ်ဘၣ်, ယမ့ၢ်န့ၢ်ဘၣ်ဖုးဒီးကၠီကၠီညၣ်လံၣ်ဒုး ယကဘၣ်စံၣ်ယါသိးဒီး တၢ်ပိာ်မုၣ်တဘ့ၣ်န့ၣ်လီၤ. အၢဒီးနီၤ သကိးမုၣ်နီၤ ပဝဲဒၣ်နၤအံၤလၢညါခါန့ၣ် ပတသ့ၣ်ညါဘၣ်န့ၣ်ယါ ယလဲၤဆၢဒုးအီၣ် မ့ၢ်မနုၤဒုနၤဒုလဲၣ်, ကိးညါဒံး ယတန့ၢ်ဘၣ်ဒီးအီၤဘၣ်, ယမ့ၢ်န့ၢ်ဘၣ်ဒီးအီၤဒုး ယၤဒုးယဆိကမိၣ်မးတဘူၣ်လၢၤဘၣ် စးထီၣ်ဖဲန့ၣ်နီၤ တၢ်ကစီၣ်ဝဲအံၤဟူထီၣ်သၣ်လီၤဝဲဒၣ်လၢသဝီခိၣ်သဝီခံ ခဲလၢာ်ခဲဆ့လီၤယၤဒီးနီၤ ဟူထီၣ်ဝဲဒၣ်လၢသဝီဒီတဖျၢၣ်ပူၤယၤဒီး လၢခံဘျီဒုန့ၣ် ပမ့ၢ်ကွၢ်က့ၤလၢနီၢ်နီၢ်ဆွဲၣ်အိၣ်တကပၤ မိၢ်ပၢ်ဟးဃုပှၤမၤအီၣ်စ့ဖိမးနီၤ ပှၤလၢကဟဲတူၢ်ငါလၢပဝဲသ့ၣ်အိၣ်ဒီး ပမ့ၢ်ဘၣ်တဲန့ၣ်သ့သ့ဘၣ်ဘၣ်နၤ အဝဲဒၣ် ကၠီကၠီညၣ်လံၣ်နၤအံၤသ့ၣ်န့ၣ် ဖဲအသဝီခံလီၤတပၤန့ၣ် မတဂၤမးတငါအီၤလၢၤဘၣ်. ပှၤကညီလၢညါသ့ၣ်တဖၣ်န့ၣ် ကန့ၣ်လီၤနီၤ နမံၤမ့ၢ်ဟးဂီၤတစဲး နမံၤမ့ၢ်ဘၣ်ဒိတစဲး ပှၤမ့ၢ်တၢနၤကွီၢ်နၤတစဲးဖိန့ၣ် မတဂၤမးတအဲၣ်ဒိးမၤဃုာ်နၤလၢၤဘၣ်. ကကန့ၣ်လီၤယၤဒီးနီၤ အဃိသတးန့ၣ် ကၠီကၠီဆွဲၣ်တဂၤ sorry ကၠီကၠီညၣ်လံၣ်တဂၤ အတၢ်ဖံးတၢ်မၤတအိၣ်လၢၤဘၣ် ပှၤတကိးနီတဂၤဘၣ် အကစၢ်စ့ကစၢ်ဃုာ်လၢအကစၢ်ကမၤအီၣ်ဂီၢ်နၤအံၤသ့ၣ်န့ၣ် တအိၣ်ဘၣ်နီၤ အိၣ်ဒီးအမိၢ်သးပှၢ်ခံဂၤလီၤအဃိသတးဒီး ကၠီကၠီညၣ်လံၣ်န့ၣ်နီၤ တၢ်ဖံးတၢ်မၤတအိၣ်လၢၤဘၣ် ချုးလံယၤဒီးနီၤ သ့သ့ဘၣ်ဘၣ်ဒီး ဘၣ်ဆၢဘၣ်တီၢ်ဒီး ဖဲန့ၣ်ဟီဒုန့ၣ် နီၢ်နီၢ်ဆွဲၣ်အမိၢ်ပၢ်နၤအံၤသ့ၣ်န့ၣ် ဟးဃုလိၣ်ဘၣ် ပှၤမၤတၢ်ဖိမးနီၤ ပမ့ၢ်ဘၣ်တဲန့ၣ် လဲၤထံၣ်န့ၢ်ဝဲဒၣ် ကၠီကၠီညၣ်လံၣ်န့ၣ်ယၤဒီး ထံၣ်န့ၢ်ကၠီကၠီညၣ်လံၣ်ဘျီဒုဒီး ဟးက့ၤကိးဝဲဒၣ်လၢ သဝီခိၣ်ထီၣ်တကပၤဒီး ကၠီကၠီညၣ်လံၣ်န့ၣ် နုာ်လီၤမၤတၢ်လၢအစ့ပူၤယၤဒီးနီၤ ကမၤဒီတနံၣ်ကျၢၤလီၤယၤဒီး စးထီၣ်ဖဲန့ၣ်နီၤ ကၠီကၠီညၣ်လံၣ်န့ၣ် လဲၤအိၣ်ဝဲဒၣ်ဒီး နီၢ်နီၢ်ဆွဲၣ်သ့ၣ်အမိၢ်ပၢ်န့ၣ်နီၤ လဲၤကဲန့ၢ်ဝဲဒၣ်မုၣ်ကမဲ နီၢ်နီၢ်ဆွဲၣ် ပျဲၢ်ယၤဒီးနီၤ မ့မ့ၢ်လၢခွါကမဲ ကၠီကၠီညၣ်လံၣ်ဟီဒုန့ၣ် လဲၤမၤန့ၢ်ဝဲဒၣ် နီၢ်နီၢ်ဆွဲၣ်အမိၢ်ပၢ်သ့ၣ်စ့ယၤဒီးနီၤ တုၤလၢ ကၠီကၠီညၣ်လံၣ် ခွါကမဲညၣ်လံၣ် လဲၤဖီၣ်ထီၣ်က့ၤတၢ်ဖံးတၢ်မၤလၢ နီၢ်နီၢ်ဆွဲၣ်အမိၢ်ပၢ်အစ့လိၤအစ့ပူၤဘျီဒုန့ၣ်နီၤ ဖဲန့ၣ်ဘုအီၤဒီးသၣ်ဂ့ၤထီၣ် မ့ၢ်ဘျီဒုန့ၣ် စံးဘှါယ့ၢ်န့ၣ်နီၤ တၢ်ဖံးအီၣ်မၤအီၣ်န့ၣ် ထီၣ်မးထီၣ် ထီၣ်မးထီၣ် တၢ်အိၣ်တၢ်ယၢၤထီၣ်ဒိၣ်ထီၣ်မးဒိၣ်ထီၣ်လီၤ. ပမ့ၢ်ဘၣ်တဲန့ၣ် လၢခံဘျီဒုန့ၣ်နီၤ နီၢ်နီၢ်ဆွဲၣ်ဒီး ကၠီကၠီညၣ်လံၣ်န့ၣ်နီၤ အိၣ်ဘူးလိာ်သး အိၣ်တံၢ်လိာ်သးယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ မဲာ်ဘၣ်ဘျးလိာ်သးမးနီၤ ပမ့ၢ်ဘၣ်တဲလၢတၢ်ကတိၤလီၤနံၤအီၤဒုန့ၣ် ပှၤတဲလီၤနံၤဝဲဒၣ်လၢမနုၤလဲၣ် နၤဒု နသုခံဂၤအံၤဒု နသု ခံပူၤထူၣ်လိၤလိာ်သးလံဧါသၢနီၤ သုခံဂၤအံၤခံပူၤထူၣ်လိၤလိာ်သးလံနီၤ style ကန့ၣ်ယါဒီး မဲာ်ဘၣ်ဘျးလိာ်သးလံ မဲာ်ဘၣ်ပ့ၤလံယါဒီးနီၤ ကၠီကၠီညၣ်လံၣ်ဒီး နီၢ်နီၢ်ဆွဲၣ်န့ၣ် တုၤလၢအဝဲသ့ၣ်မဲာ်ဘၣ်ဘျးလိာ်သးဘျီဒုန့ၣ် လၢဝဲတဂၤနၤအံၤသ့ၣ်န့ၣ် အိၣ်ဒီးဆၣ်တဖီယ့ လၢဝဲတဂၤနၤအံၤသ့ၣ်ဒီးဆၣ်တဖီယ့မးနီၤ တဂၤလၢခွါကမဲ တဂၤဟီဒုဒီးမုၣ်ကမဲဒီး အဝဲသ့ၣ်အဂ့ၢ်အကျိၤန့ၣ် နၤအံၤသ့ၣ်န့ၣ် အတလီၤဆီလိာ်သးဒိၣ်ဒိၣ်ယ့ဘၣ်နီၤ လီၤဖးတၢ်ဂ့ၢ်န့ၣ်ထဲ လၢဝဲတဂၤဟီဒုအမါစံၣ်ဖျိး လၢဝဲတဂၤဟီဒုန့ၣ် အဝၤစံၣ်ဖျိးမးနီၤ တုၤလၢလၢခံဘျီဒုန့ၣ် အမိၢ်ပၢ်အီၤဒီးဘၣ်သးအဃိသတးန့ၣ်နီၤ ဒီး ကၠီကၠီညၣ်လံၣ်နၤအံၤသ့ၣ်န့ၣ် ဖံးတၢ်မၤတၢ်နၤအံၤသ့ၣ်န့ၣ်နီၤ ပကတဲယၤလဲၣ် ကဲထီၣ်လိၣ်ထီၣ်မိၢ်ပၢ်သ့ၣ်စံးဘှါယ့ၢ်ထီၣ်ဘျီဒုဒီး လၢခံဘျီဒုန့ၣ် နီၢ်နီၢ်ဆွဲၣ်အမိၢ်ပၢ် ဒီး ကၠီကၠီညၣ်လံၣ်အမိၢ်ဒု လိၣ်တဲအလီၢ်တအိၣ်လၢၤဘၣ်ယါဒီးနီၤ ခီပညီန့ၣ် ဘၣ်သးန့ၢ်အဖိလီၤယါဒီး မ့ၢ်ဘၣ်တဲန့ၣ် အဝဲသ့ၣ်ခံဂၤ ကၠီကၠီညၣ်လံၣ်ဒီးနီၢ်နီၢ်ဆွဲၣ် ဖျီသးယါဒီးနီၤ ဖျီသးဝံၤဘျီဒုန့ၣ် ပှၤအိၣ်ခိးကနၣ်တၢ်ကစီၣ်နၤဧၢ တုၤလၢဖျီသးတၢတၢတနၤဘျီဒုန့ၣ်နီၤ ပှၤဒူဖိသဝီဖိလၢသဝီခိၣ်ထီၣ်တကပၤ ပှၤဒူဖိသဝီဖိလၢသဝီခံလီၤတကပၤ အဝဲသ့ၣ်အိၣ်ခိးကနၣ်ဝဲဒၣ် မ့ၢ်တၢ်ကမၤသးဒ်လဲၣ်, တၢ်ကကဲထီၣ်သးမနုၤဒုလဲၣ်ယၤဒီးနီၤ, မ့ၢ်မနုၤဒုကသီၣ်ထီၣ်ဒ်လဲၣ်ယၤဒီး, ဘၣ်ဆၣ်သနာ်က့န့ၣ်နီၤ, တၢ်တသီၣ်တသဲနီတမံၤဘၣ်. ကၠီကၠီညၣ်လံၣ်ဒီးနီၢ်နီၢ်ဆွဲၣ်ခံဂၤန့ၣ် ဘၣ်ဒီး အဝဲဘၣ်လိာ်သးမဲာ်လီၤမးနီၤ. အဃိသတးန့ၣ်နီၤ အဝဲသ့ၣ်ထီၣ်ပှၢ်ဝဲဒၣ်တနံၣ်ခံနံၣ်ဝံၤအလီၢ်ခံန့ၣ်, န့ၢ်ဘၣ်ဝဲဒၣ်ဒီးအဖိတဂၤ, န့ၢ်ဘၣ်ဝဲဒၣ်ဒီးအဖိတဂၤန့ၣ်န့ၣ်, ယုၢ်န့ၢ်ဝဲဒၣ်အမံၤလၢ ဆွဲၣ်လံ တဲဝဲဒၣ်. အဖိတဂၤအမံၤလၢဆွဲၣ်လံန့ၣ်လီၤ. အပၢ်အီၤဒုန့ၣ် ကၠီကၠီညၣ်လံၣ် အတံၤညၣ်လံၣ်ယၤဒီးနီၤ, မ့မ့ၢ်လၢ အမိၢ်အီၤဒုန့ၣ် နီၢ်နီၢ်ဆွဲၣ်အဃိသတးန့ၣ် ကၢ်သိးဒီးအဝဲသ့ၣ်မံၤခံဖျၢၣ်ကပာ်အဂီၢ်န့ၣ် ယုၢ်န့ၢ်က့ၤဝဲဒၣ်အဖိခွါတဂၤအမံၤလၢ ဆွဲၣ်လံန့ၣ်လီၤ. ဝံသးစူၤနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, တၢ်တဲတဖျၢၣ်အံၤမၤသးလီၤနံၤတစဲးဖိက့မးနီၤ, အဃိသတးန့ၣ် မ့ၢ်ပာ်ဒီးတၢ်ကတိၤ လီၤရၢၢ်လီၤစၢၢ်ဒီးဝံသးစူၤကွၢ်ကပၤန့ၣ်မးနီၤ, တၢ်တဲလီၤနံၤသ့ၣ်န့ၣ် တနီၤနီၤအဝဲပာ်ယဲန့ၣ်ဧါနီၤ, ဘၣ်တဲပျူပျူပျူပျါယါအံၤမး ဒီးနကနၣ်အီၤဒီးအမုာ်ယဲမးနီၤ, အဝဲအဃိသတးန့ၣ် ဝံသးစူၤကွၢ်ကပၤန့ၣ်ဘၣ် Rain Gold Karen Story Channel မးနီၤ. တုၤလၢန့ၢ်ဖိတဂၤလီၤဒုန့ၣ်နီၤ အဝဲသ့ၣ်မၤထီၣ်အီၣ်ထီၣ်မၤသ့အီၣ်အိၣ်လီၤဒုန့ၣ် ကဲထီၣ်ဘၣ်သထ့ဖးဒိၣ်မးနီၤ ဒီမိၢ်ဝၤခံဂၤအံၤ. ဖဲဖဲန့ၣ်ဒု ကၠီကၠီညၣ်လံၣ် ဒီးနီၢ်နီၢ်ဆွဲၣ်သ့ၣ်န့ၣ် ပှၤတကိးလၢကၠီကၠီညၣ်လံၣ်နီၢ်နီၢ်ဆွဲၣ်လၢၤဘၣ်. ကဲထီၣ်က့ၤလၢ အဝဲဒၣ် ဖံဖံဆွဲၣ်ဒီး ဖုဖုညၣ်လံၣ်န့ၣ်လီၤ. ဖံဖံဆွဲၣ်ဒီးဖုဖုညၣ်လံၣ်တချုးလၢအသံဒံးဘၣ်န့ၣ်နီၤ, မၤဘူၣ်သီခါဖၠၣ် ခူၣ်ထံကမျၢၢ် တ့ဂ့ၤထီၣ်က့ၤတိၤဖဲစံာ်ပျီ ယၣ်ဘးခီယၣ်ဘးခီတိၤ သဝီခံလီၤဒီးသဝီခိၣ်ထီၣ်ဘၣ်ခီတိၤတဘိန့ၣ် တ့ဂ့ၤထီၣ်က့ၤ မၤဘူၣ်တၢ်အမျိုးမျိုး မၤဘူၣ်တၢ်ညါန့ၣ် ကံကံကဲကဲမးနီၤ. သဝီတဖျၢၣ်န့ၣ်စံၣ်ထီၣ်က့ၤခီဖျိလၢ အဝဲဒၣ် ဖုဖုညၣ်လံၣ်ဒီး မုၢ်ဂၤဆွဲၣ် ဖံဆွဲၣ်အဃိသတးဒီးနီၤ, သဝီတဖျၢၣ်အံၤန့ၣ် တုၤလၢပှၤလၢခံတစိၤဟဲထီၣ်အံၤဘျီဒုန့ၣ်နီၤ, ယုၢ်န့ၢ်က့ၤဝဲဒၣ်သဝီတဖျၢၣ်အံၤအမံၤလၢ မုၢ်ဂၤဆွဲၣ်ဒီး တံတံညၣ်လံၣ်အသဝီန့ၣ်လီၤ. အီ ကကန့ၣ်ဟီမုၢ်နီၤ မုၢ်ဂၤဧၢ, ကကန့ၣ်ဝဲ အဃိသတးန့ၣ် သဝီတဖျၢၣ်အံၤအမံၤယဲကန့ၣ်ဟီဒီးနီၤ, ယၤဒီး ဖဲန့ၣ်နီၤ မုၢ်ဂၤလၢအဟဲကၠီၤန့ၢ်ပှၤပအံဘၢတဂၤအံၤဒီး အတဲပၠးဝဲတၢ်ဂ့ၢ်တၢ်ကျိၤဝဲဝံၤဘျီဒု ကက့ၤပာ်စၢၤလီၤ သရၣ်မုၣ်ဖိ သရၣ်ဖိသ့ၣ်ဧၢ ယၤဒီး တၢ်ဘျုးဒိၣ်မးလီၤ. ဖဲန့ၣ် ပဝဲဒၣ် ပှၤကၠိဖိသ့ၣ်တဖၣ်မးနီၤ ခီလ့ၣ်ကၠိဖိလၢပကဖျိထီၣ်သ့ၣ်တဖၣ်အံၤ ပကနၣ် မုၢ်ဂၤဆွဲၣ်ဒီးတံတံညၣ်လံၣ် အတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဘျီဒုန့ၣ် အကဲထီၣ်တၢ်မၤလိလၢပဂီၢ်ဒီဒူၣ်ညါက့နီၤ. ဘၣ်မနုၤဃိလဲၣ်, မုၢ်ဂၤဆွဲၣ်ဒီးတံညၣ်လံၣ် ပဘၣ်ကိးလၢအဖုဆွဲၣ်ဒီး အဖံဆွဲၣ်ဒီးအဖုညၣ်လံၣ်ယၤဒီးနီၤ. ဘၣ်ဆၣ်နာ်အံၤဖဲအစိၤခါဒု ပှၤကကိးဖဲ ဖဲသ့ၣ်အဝဲသ့ၣ်အိၣ်ခါဒု ပှၤဆီတလဲအံၤခါန့ၣ် အဝဲသ့ၣ် ဖဲမုၢ်ဂၤဒီးအတံပတီၢ်ဒံးလီၤယၤဒီးနီၤ. အဃိသတးန့ၣ်န့ၣ် ခီဖျိလၢအဝဲသ့ၣ်ခံဂၤအံၤအဃိန့ၣ်န့ၣ်နီၤ ပန့ၢ်ဘၣ်တၢ်မၤလိဒီဒူၣ်ညါ အဝဲသ့ၣ်မ့ၢ်ဟ့ၣ်ဆူပှၤတၢ်အိၣ်မူန့ၣ်န့ၣ် တမ့ၢ်လၢအဝဲသ့ၣ်ကကဲထီၣ်ဘၣ်ကကါအံၤဘၣ်နီၤ. ခီဖျိလၢအဝဲသ့ၣ်တဟ့ၣ်ဆူအတၢ်အိၣ်မူဘၣ် ပှၤမ့ၢ်ဒုၣ်ဒွဲၣ်စံးအၢထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ဂုာ်ကျဲးစၢးတိၢ်ဖျိဒံးတၢ်အိၣ်မူဒံးအဃိသတးဒီး မုၢ်တနံၤန့ၣ် ကဲထီၣ်ဘၣ် ပှၤဒိၣ်ဝါထီဝါတၢ်အိၣ်တၢ်ယၢၤမးတကးဘၣ်နီၤ တုၤဒၣ်လဲာ်လၢသဝီအမံၤဘၣ်န့ၣ် ဘၣ်တၢ်ဆီတလဲကွံာ်လၢ မုၢ်ဂၤဆွဲၣ်ဒီးအတံညၣ်လံၣ်အသဝီန့ၣ်လီၤ. မ့ၢ်တၢ်တဲဖိတဖျၢၣ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတဖျၢၣ်အပူၤအံၤန့ၣ် ယတဲတၢ်ကမူးကမၣ်မ့ၢ်အိၣ် ကတိၤကတၢ်မ့ၢ်အိၣ် ဒီးယတဲပိာ်က့ၤဝဲဒၣ် ကၢ်သိးဒီးပှၤကွဲးဃာ်ဝဲဒၣ်သ့ၣ်တဖၣ်အံၤန့ၣ် မ့ၢ်တဘၣ်လီၤတံၢ်လီၤဆဲးကိးဖျၢၣ်ဒဲးဘၣ်ဒီး ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.